တၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူ ဒီးယွၤ, တၢ်အရ့ဒိၣ်န့ၣ် ကစၢ်ယွၤတအိၣ်. ပှၤတနီၤ လၢတၢ်လုၢ်အီၣ်သးသမူဂီၢ်, ဂုာ်ကျဲးစၢးကပၢၤယွၤခိၣ်တုၤခီၣ်, ဟၢအုၣ်ကီၤစှၤတဲထီၣ်ဝဲဒ်အံၤ, တၢ်အိၣ်မူဟီၣ်ခိၣ်ကီၢ်နၢ်ဒိၣ်လဲၣ်. တမ့ၢ်တုၤဘၣ်လၢကီၢ်ဒ်အမဲရကၤ, တမ့ၢ်တုၤဘၣ်လၢကီၢ်မုၢ်အီစထြ့လယါ, တၢ်ကီၢ်ခဲဒ်အံၤတမ့ၢ်ကအီၤ, ဆိကမိၣ်ခါထီၣ်ဆူထံဂုၤကီၢ်ဂၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်အရ့ဒိၣ်န့ၣ်ကစၢ်ယွၤတအိၣ်. တၢ်လီၢ်လၢတၢ်ကွၢ်ဆၢၣ်မဲာ်တအိၣ်အလီၢ်, တၢ်လီၢ်လၢတၢ်ကိၢ်တၢ်ဂီၤတအိၣ်အလီၢ်, တအိၣ်ဝဲနီတဘူၣ်တံၢ်သကိး, တိၢ်နီၣ်ဟီၣ်ခိၣ်အံၤတမ့ၢ်တၢ်ညီ မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်အရ့ဒိၣ်န့ၣ်ကစၢ်ယွၤတအိၣ်. မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်အရ့ဒိၣ်န့ၣ်ကစၢ်ယွၤတအိၣ်. မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်အရ့ဒိၣ်န့ၣ်ကစၢ်ယွၤတအိၣ်. အဆိကတၢၢ်န့ၣ် စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢကစၢ်ယွၤဆိၣ်ဂ့ၤဒံးပှၤပာ်မူဒံးပှၤ, ဒီးကစၢ်ဟ့ၣ်ပှၤတၢ်ခွဲးတၢ်ယာ် လၢပကဘူၣ်ထီၣ်ဘါထီၣ်ဘၣ်ဒံးအီၤအသိးအဃိဒီး စံးဘျုးကစၢ်ယွၤဒိၣ်ဒိၣ်အါအါန့ၣ်လီၤ. ဒီးပသးအိၣ်ဆၢဂ့ၤဆၢဝါလိာ်စ့ၢ်ကီးပသး လၢတဟါညါအံၤကိးဂၤဒဲးလၢဟါလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. ပသးအိၣ်ဆၢဂ့ၤဘၣ်စ့ၢ်ကီး ပမိၢ်ပၢ်ဒီပုၢ်ဝဲၢ်အိၣ်လၢထံဂၤကီၢ်ဂၤသ့ၣ်တဖၣ် လၢအဝဲသ့ၣ်အဂီၢ်ဒုးကမ့ၢ်ဝဲဒၣ် ဂီၤလၢအဂ့ၤ, နၤလၢအဂ့ၤ, နံၤလၢအဂ့ၤ ကိးဂၤဒဲးန့ၣ်တက့ၢ်. မ်ယွၤလၢအမူဝဲတဂၤ အဘျုးထူးဖှိၣ်ဒီးအတၢ်ဆိၣ်ဂ့ၤဆိၣ်ဝါန့ၣ် ကလီၤဘၣ်လၢ သုဝဲကိးဂၤဒဲးအလိၤထူးထူးတီၤတီၤန့ၣ် မ့ၢ်တၢ်ဆၢဂ့ၤဆၢဝါဘၣ်လၢအဆိန့ၣ်လီၤ. အခဲအံၤပကလဲၤလၢတၢ်ဘူၣ်ထီၣ်ဘါထီၣ်က့ၤကစၢ်သးဘိယွၤန့ၣ်လီၤ. တၢ်အဆိကတၢၢ် ပကရူၢ်ဝဲဒၣ်ပမီထိၣ် ဒ်အညီနုၢ် 1 ၡမူၤအ့လး အဆၢဒိၣ် 12 အဆၢဖိ 24 မ့ၢ်ဝံၤန့ၣ်ဒီး ကဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. 1 ၡမူၤအ့လး အဆၢဒိၣ် 12 အဆၢဖိ 24, ထဲပျံၤယွၤဒီးမၤအတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ် လၢအမၤန့ၢ်သုဂီၢ်တက့ၢ်. ပဃ့ဘါထုကဖၣ်ကွဲမုာ်ယွၤ, လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤ သုတၢ်လၢာ်ပသး ဘိစီဆှံကစၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ်, နဆှၢခီဖျိပှၤ လၢတၢ်ကီတၢ်ခဲအကတီၢ်အံၤန့ၣ် နအိၣ်ဒီးပှၤ, နကဟုဘံၣ်ကယာ်ဘၢပှၤ, ဒီးတဒုးတုၤပှၤဆူတၢ်ဟးဂူာ်ဟးဂီၤ တၢ်လီၤမုၢ်လီၤမၢ်ဒံးဘၣ်, နဒုးအိၣ်ဒုးဆိးဒံးပှၤ, ဒီးနပာ်မူပာ်ဂဲၤဒံးပှၤအဃိဒီး ပစံးဘျုးက့ၤနၤဒိၣ်မး, မ်နမံၤကဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ပစံးဘျုးနၤဒိၣ်မး လၢနဆှၢခီဖျိပှၤလၢတနံၤဘၣ်တနံၤ တသီဘၣ်တသီ, ဒီးတလါဘၣ်တလါ ခဲအံၤပတုၤဃီၤလၢလါမ့ၤသီ 20 ဘျဲၣ်လံအဃိဒီး တၢ်ဘျုးဒိၣ်မးန့ၣ်လီၤ. ဒီးဒိၣ်အါန့ၢ်ကစၢ်ဧၢ, နဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လုၢ်ဒိၣ်ပှ့ၤဒိၣ် လၢပကဘူၣ်ထီၣ်ဘါထီၣ်စ့ၢ်ကီးနၤ လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီဘၣ်တဘျီ တကတီၢ်ဘၣ်တကတီၢ်, နဟ့ၣ်ပှၤတၢ်ခွဲးတၢ်ယာ်တၢ်သဘျ့လၢလၢပှဲၤပှဲၤလီၤ. ပဟဲဘူၣ်ထီၣ်ဘါထီၣ်နၤန့ၣ် တၢ်တြီမၤတံာ်တာ်ပကျဲမနုၤမးတအိၣ်ဘၣ်. ဘၣ်ဆၣ်သနာ်က့ဒီး ပဝဲဒၣ်လၢမ့ၢ်နဖိမုၣ်ဖိခွါသ့ၣ်တဖၣ်လီၤ. တဘျီဘျီဒီး တၢ်ဂံၢ်စၢ်ဘါစၢ်န့ၣ်အိၣ်ဒီးပှၤ ဒ်ပမ့ၢ်ဟီၣ်ခိၣ်ဒီးဂံၢ်စၢ်ဘါစၢ်, ဒီးပဘၣ်ဟဲလၢတၢ်ဘူၣ်တၢ်ဘါလီၢ်ဒီးတၢ်ကၢၣ်တၢ်ကျူပသးအိၣ်စ့ၢ်ကီးလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ပသ့ၣ်ညါလၢပၢ်ဧၢ, နအဲၣ်ပှၤထီဘိလီၤ. နဝံသးစူၤပှၤ နပျၢ်ပတၢ်ကမၣ်, ဒီးနဆိၣ်ဂ့ၤပှၤဒိၣ်ဒိၣ်အါအါဒိၣ်ဒိၣ်မုၢ်မုၢ်, အဒိၣ်ကတၢၢ်နဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်တၢ်သဘျ့လၢပကဘူၣ်ထီၣ်ဘါထီၣ်ဘၣ်နၤဒ်အံၤအသိး, ဒီးပကနၢ်ဟူဘၣ်နကလုၢ်ကထါဒ်အံၤအသိး, လၢပကမၤန့ၢ်အီၤသးအတၢ်အီၣ်တၢ်အီဒ်အသိးအဃိဒီး ပစံးဘျုးဘၣ်က့ၤနၤဒိၣ်နီၢ်မးန့ၣ်လီၤ. ဒီးအဒိၣ်အါကစၢ်သးဘိယွၤဧၢ, လီၤဆီဒၣ်တၢ်လၢမုၢ်တဟါညါအံၤဒီးကတီၢ်နၣ်ရံၣ်ခဲအံၤလီၤ. ပဟဲက့ၤထီၣ်ဆူနခီၣ်ထံးမဲာ်ညါဒ်သိးဒီး ပကနၢ်ဟူဘၣ်နကလုၢ်ကထါတၢ်မ့ၢ်တၢ်တီ လၢကကတိၤတၢ်ဒီးပှၤ ခီဖျိလၢပသရၣ်ဒိၣ်နီၢ်ကစၢ်ဒၣ်ဝဲလီၤ. ဖှူအီၤလၢနသးမုၢ်စီဆှံတက့ၢ်. ပျဲနသးမုၢ်စီဆှံအိၣ်ဒီးအီၤ မၤစၢၤအီၤ ထးခိၣ်တၢ်စံးတၢ်ကတိၤ ကအိၣ်ဒီးအထံအစီအစိကမီၤ ကမ့ၢ်တၢ်ဟဲလၢယွၤအသးမုၢ်စီဆှံဒုးစံးဒုးကတိၤအီၤန့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤအီၤလၢတၢ်စံးတၢ်ကတိၤတဘျီညါအံၤ အိၣ်ဒီးအီၤပၢဘၣ်လၢနသးမုၢ်စီဆှံတက့ၢ်. ဒီးဆိၣ်ဂ့ၤစ့ၢ်ကီးပဝဲလၢမ့ၢ်နဖိမုၣ်ဖိခွါသ့ၣ်တဖၣ် လၢပပာ်ဖှိၣ်ဒီးပသးလၢနခီၣ်ထံးမဲာ်ညါ လၢပအိၣ်လၢတၢ်လီၢ်ဖဲအံၤမ့ၢ်ဂ့ၤ တၢ်လီၢ်အယံၤမ့ၢ်ဂ့ၤ လၢကလံၤကျါသ့ၣ်တဖၣ်မ့ၢ်ခဲလၢာ်ခဲဆ့ ကစၢ်ယွၤအသးမုၢ်စီဆှံကမၤစ့ၢ်ကီးတၢ်လၢပပူၤ ဒ်သိးဒီး ပတၢ်ဟဲဘူၣ်ထီၣ်ဘါထီၣ်ကစၢ်သးဘိယွၤတဘျီညါအံၤန့ၣ် ပသူၣ်ကစၢၢ်ဆၢ ပသးကစၢၢ်ဆၢ လၢတၢ်ဘူၣ်ထီၣ်ဘါထီၣ်ယွၤအပူၤကသ့န့ၣ် မၤစၢၤပှၤ ဒီးပျဲနသးမုၢ်စီဆှံပၢပှၤ ဒီး တၢ်သူၣ်ဒံဝဲသးဒံဝီသ့ၣ်တဖၣ် ဒုးပူၤဒုးဖျဲးကွံာ်န့ၢ်ပှၤ ဒီးတၢ်ကၢၣ်တၢ်ကျူမ့ၢ်ဂ့ၤ တၢ်သူၣ်ဃၢသးဃၢမ့ၢ်ဂ့ၤ ဒီးပဟဲတနီၤနီၤကအိၣ်လၢတၢ်ဂ့ၢ်အကလုာ်ကလုာ်ကအိၣ်ဝဲလီၤ. ဘၣ်ဆၣ်ကစၢ်ဧၢ, မၤစၢၤက့ၤပှၤဒ်သိးဒီးပသးပူၤကပှဲၤ ဒီးတၢ်သူၣ်ခုသးခု တၢ်သူၣ်ဖှံသးညီ လၢပအိၣ်ဘၣ်လၢနခီၣ်ထံး ဒီးပနၢ်ဟူဘၣ်နကလုၢ်ကထါကသ့န့ၣ် မၤစၢၤပှၤဒီး ပျဲနသးမုၢ်စီဆှံပၢက့ၤပှၤကိးဒံကိးနီၢ်ဂၤဒဲးလၢဟါဒီးကတီၢ်နၣ်ရံၣ်ဝဲအံၤန့ၣ်တက့ၢ်. ဒီးတကးဘၣ်ကစၢ်ဧၢ, ဆိၣ်ဂ့ၤဘၣ်က့ၤဆၢကတီၢ်နၣ်ရံၣ်ခဲအံၤ စဲးဖီကဟၣ်လၢပသူအီၤ ပအးလီၤလၢနစုပူၤလီၤ. ကပူၤဖျဲးဒီးတၢ်ဟးဂူာ်ဟးဂီၤသ့ၣ်တဖၣ် ဒီး line connection သ့ၣ်တဖၣ်နာ်က့ ကဂ့ၤဝဲ ကဘၣ်လီၢ်ဘၣ်စး ပှၤကနၢ်ဟူဘၣ်ကစၢ်ယွၤကလုၢ်ကထါရှဲရှဲလဲလဲကသ့န့ၣ် မၤစၢၤဘၣ် ဒီးဆိၣ်ဂ့ၤဘၣ်န့ၣ်တက့ၢ်. ဒီးတကးဘၣ် ဆိၣ်ဂ့ၤဘၣ်က့ၤဒ်စ့ၢ်ကီး ပဝဲလၢမၤသကိးတၢ် ပုၢ်ဒ့မုၣ်လၢဖီၣ်န့ၢ်ပှၤစီၤဖီကဟ့ၣ်အီၤနီၢ်ခိနီၢ်သးအဂံၢ်ဘါလၢပှဲၤ, ဆိၣ်ဂ့ၤက့ၤပုၢ်ဒ့မုၣ်လၢဒိးန့ၢ်ပှၤတၢ်ဂီၤ ကအိၣ်ဆူၣ်အိၣ်ချ့စ့ၢ်ကီးပှဲၤဒီးတၢ်ဂံၢ်တၢ်ဘါ, ပုၢ်မုၣ်လၢဒ့န့ၢ်ပှၤတၢ် ဟ့ၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤက့ၤပတၢ်ဘူၣ်ထီၣ်ဘါထီၣ်နၤတၢ်ရဲၣ်တၢ်ကျဲၤ, စးလၢခီၣ်ထံးခၢၣ်သးကတၢၢ်ကလဲာ် အသးဂ့ၤဂ့ၤဘၣ်ဘၣ်, တၢ်သးဝံၣ်စံးထီၣ်ပတြၢၤမ့ၢ်ဂ့ၤ, တၢ်ထုကဖၣ်လၢကဘၣ်တၢ်စိာ်ထီၣ်အီၤမ့ၢ်ဂ့ၤ, တၢ်ခဲလၢာ်ခဲဆ့ကမ့ၢ်တၢ်လုၢ်လၢဘၣ်ကစၢ်သး ဟဲလီၤစိာ်န့ၢ်ပှၤတၢ်ဘျုးတၢ်ဖှိၣ်ဒီးတၢ်ဆိၣ်ဂ့ၤန့ၣ် မၤစၢၤပှၤန့ၣ်တက့ၢ်. ပှၤကပာ်ကွံာ်ပတၢ်ဂံၢ်စၢ်ဘါစၢ် ပတၢ်တလၢတပှဲၤလၢအိၣ်ဒီးပှၤဒီးသးကညီၤတူၢ်လိာ်ဒိကနၣ်ပတၢ်ထုကဖၣ် ဒီးတူၢ်လိာ်က့ၤပတၢ်ဘူၣ်ထီၣ်ဘါထီၣ်နၤအံၤ ထဲလၢပှၤနစၤရ့းဖိယ့ၣ်ၡူးခရံာ်အမံၤ ပဃ့ကညးနၤ ဒီးပစံးဘျုးနၤ ပဒိးအးလီၤက့ၤ ပတၢ်ဘူၣ်တၢ်ဘါတကတီၢ်လၢနစုပူၤလီၤတၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. ပကသးဝံၣ်စံးထီၣ်ပတြၢၤ ယွၤလၢထါသးဝံၣ် ဒ်ပသးဝံၣ်ညီနုၢ်တ့ၢ်အီၤအသိးလီၤ. ပထါသးဝံၣ်နီၣ်ဂံၢ်တၢ လၢအမ့ၢ်ဝဲဒၣ် ပထီၣ်သရိာ်ဘါယွၤမုၢ်, ပထီၣ်သရိာ်ဘါယွၤမုၢ် အိၣ်ဝဲဒၣ်လွံၢ်ဆၢလီၤ. ပမ့ၢ်ထံၣ်ဒီးပကဝံသးစူၤ ပဂဲၤဆၢထၢၣ်သးဝံၣ်ကိးဆၢဒဲးန့ၣ်တက့ၢ်. စံးဘျုးဘၣ်က့ၤယွၤပှၤမုၣ်ကိးဂၤဒဲး လၢသးဝံၣ်စံးထီၣ်ပတြၢၤယွၤ, ဒီးစံးဘျုးဘၣ်စ့ၢ်ကီးပဖိမုၣ်လၢဆှၢပှၤလၢတၢ်ဒ့န့ၣ်လီၤ. တဟါညါအံၤ ပှၤလၢကလုၢ်အီၣ်လုၢ်အီ ဒီးမၤလိသကိးယုာ်ပှၤလၢကစၢ်ယွၤအကလုၢ်ကထါ မ့ၢ်ဝဲဒၣ်ပတၢ်အိၣ်ဖှိၣ်သရၣ်, ပသရၣ်ဒိၣ်နီၢ်ကစၢ်ဒၣ်ဝဲန့ၣ်လီၤ. အခဲအံၤ ပဟ့ၣ်လီၤက့ၤတၢ်ဆၢကတီၢ်လၢအဝဲဒၣ်အစုပူၤလၢလၢပှဲၤပှဲၤန့ၣ်လီၤ. ပသးဝံၣ်ဒုးသ့ၣ်နီၣ်ထီၣ်လိာ်သကိးပသး လၢပကစၢ်ခရံာ်အတၢ်ကတိၤ လၢအစံးပှၤ, မ်ခရံာ်တၢ်ဃူတၢ်ဖိး ပၢၤပသူၣ်ပသး ဒိၣ်ဒိၣ်အါအါ ထူးထူးတီၤတီၤ ကိးဒံနီၢ်ဂၤဒဲးန့ၣ်တက့ၢ်. အါဒီးဆၢကတီၢ်နၤအံၤန့ၣ် ပအဲၣ်ဒိးမၤလိသကိးဝဲဒၣ်ကစၢ်အကလုၢ်ကထါ အဆၢဖိအိၣ်ဝဲဒၣ်အဆၢ 10 အဃိန့ၣ် မ့ၢ်တဲသရၣ်မုၣ် တဘၣ်ဖးလၢၤတဂ့ၤ, ပကဖးသကိး ဒီးပကဟံးန့ၢ်မၤလိသကိးအီၤ, ဒီးပဝဲလၢလံာ်စီဆှံမ့ၢ်တပာ်သ့ၣ်တဖၣ်အဂီၢ်ဒီး ယနာ်လၢပမၤသရၣ်မုၣ်အ့စၣ်ဒံၣ် အဝဲဒၣ်ကဒုးနဲၣ်ပှၤလၢလံာ်စီဆှံလၢပကွၢ်လၢ project လၢပထံၣ်ဘၣ်လၢတၢ်ဂီၤပူၤစ့ၢ်ကီးသ့ဝဲဒၣ်န့ၣ်လီၤ. ကဲ ပကဖးသကိးလံာ်စီဆှံ, ဒီးတဟါညါအံၤ ပကမၤလိသကိးကစၢ်အကလုၢ်ကထါ, လီၤဆီဒၣ်တၢ်လၢဝဲဒၣ်ဖဲလံာ်ခံမိၤၡ့ အဆၢဖးဒိၣ် 12 အဆၢဖိ 21 တုၤလၢ 32 ပဝဲလၢအလံာ်စီဆှံအလီၢ်လံၤပာ်သ့ၣ်တဖၣ်ဒ်တဟါညါအံၤ ပထံၣ်အီၤသ့ခဲလၢာ်ခဲဆ့လီၤ. ဒီးလံာ်စီဆှံတခါအံၤန့ၣ် တချုးပမၤလိဒံးဘၣ်ဒီးန့ၣ် တၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤ ပဝဲကစၢ်ဖိမုၣ်ဖိခွါသ့ၣ်တဖၣ် လံာ်စီဆှံအ background တၢ်လၢလံာ်စီဆှံန့ၣ် ပတချုးမၤလိအီၤန့ၣ် အိၣ်ထီၣ်အသးဒ်လဲၣ် ဒီးမ့ၢ်စိၤဆၢကတီၢ်ဒ်လဲၣ် ပမ့ၢ်သ့ၣ်ညါအီၤမး ပဝဲသ့ၣ်တဖၣ် ကကဲထီၣ်တၢ်ဘျုးတၢ်ဖှိၣ်လီၤလီၤဆီဆီ လၢပဝဲသ့ၣ်တဖၣ်ပဂီၢ်န့ၣ်လီၤ. ပကထံၣ်ဘၣ်ဝဲဒၣ် ပှၤအံၣ်စရ့လးဖိလၢအမ့ၢ်ယွၤအပှၤဃုထၢ အိၣ်ဝဲလၢကီၢ်အဲၤကူပတူး ဒီးဖံးဘၣ်မၤဘၣ်တၢ်ဒ် ပထံၣ်ဘၣ်တနံၤအံၤပတဲဝဲဒၣ် တၢ်ဖံးတၢ်မၤအါ, ပဘါယွၤတချုးဘၣ်, တၢ်ဖံးတၢ်မၤရှုံး, အဃိန့ၣ် ပဟ့ၣ်တၢ်ဆၢကတီၢ်လၢနီၢ်သးတချုးဘၣ်. မ့မ့ၢ်ဒ်န့ၣ် ပဝဲခရံာ်ဖိသ့ၣ်တဖၣ် ပတၢ်ကမၣ်လံဖးဒိၣ် ဘၣ်မနုၤယဘၣ်တဲဒ်လဲၣ်. ပကကွၢ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် ဘၣ်ဖံးတၢ်မၤတၢ် ဒီးပထံၣ်ဘၣ်ဝဲဒၣ် အဝဲသ့ၣ်ဘၣ်မၤန့ၢ်ဝဲဒၣ် ပှၤအဲၤကူပတူးဖိသ့ၣ်တဖၣ်အတၢ်မၤ, ပှၤဟ့ၣ်အီၤကိၣ်ကၠဲ, အဝဲသ့ၣ်ကဘၣ်ကုၢ်အိၣ်ခဲ ဒီးကဘၣ်မၤန့ၢ်ဝဲဒၣ် အဲၤကူပတူးသ့ၣ်တဖၣ်အတၢ်မၤလီၤ. ဒီးအဝဲသ့ၣ်သ့ၣ်ညါဝဲဒၣ်လၢကဲဘၣ်ဝဲဒၣ်ကုၢ်, ဒီးပှဲၤထီၣ် 430 နံၣ်ဘျီန့ၣ် အဝဲသ့ၣ်တဖၣ်အဲၣ်ဒိးထူၣ်ဖျဲးထီၣ် လၢတၢ်မၤကီခဲ လၢတၢ်ဆီၣ်အံၣ်ဆီၣ်နၢၤအဃိန့ၣ် အဝဲသ့ၣ်ကိးထီၣ်ဝဲဒၣ် တၢ်မၤစၢၤလၢကစၢ်ယွၤကမၤစၢၤအီၤန့ၣ်လီၤ. မုၢ်လၢ်တၢ်လၢကစၢ်ယွၤကဒုးထူၣ်ဖျဲးအီၤလၢကုၢ်အလီၢ်န့ၣ်လီၤ. အဃိဖဲန့ၣ်ပကထံၣ်ဘၣ်ဝဲဒၣ် ကစၢ်ယွၤကမၤထူၣ်ဖျဲးဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်အဂီၢ်န့ၣ် အဝဲဒၣ် ကိးထီၣ်ဝဲဒၣ်စီၤမိၤၡ့. ဖဲန့ၣ်အဆၢကတီၢ်န့ၣ် စီၤမိၤၡ့ ဖဲကစၢ်ယွၤကိးထီၣ်န့ၣ် ပကဖးလံာ်စီဆှံတဆၢ လၢပထံၣ်ဘၣ်အီၤ ဖဲခံမိၤၡ့အပူၤန့ၣ် ဖဲပကထံၣ်ဘၣ်ဝဲဒၣ် ခံမိၤၡ့အဆၢဖးဒိၣ် 3 အလီၤမ့ၢ်ပဖးသကိးန့ၣ်လီၤ. အဆၢဖိ 5 န့ၣ် ပကဖးအီၤတစဲးဖိ ဒ်သိးပကသ့ၣ်ညါထွဲဒၣ် ကစၢ်ယွၤဘၣ်မနုၤဃိမၢတၢ်အံၤ ဒီးအခီပညီမ့ၢ်တၢ်မနုၤလဲၣ်န့ၣ်လီၤ. ခံမိၤၡ့ 3 အဆၢဖိ 5 တဲလဲၣ်, ဒီးစံးဝဲဒၣ်, သုဘူးနသးဖဲအံၤတဂ့ၤ, ဃ့ၢ်လီၤကွံာ်နခီၣ်ဖံးလၢနခီၣ်တက့ၢ်. ဘၣ် စီၤမိၤၡ့လၢကစၢ်ယွၤအကိးထီၣ်အံၤန့ၣ် မ့ၢ်ပှၤတဂၤလၢဟဲဃံးဟးထီၣ်ပူၤ လၢကီၢ်အဲၤကူပတူး လၢမ့ၢ်မၤသံဘၣ်ဝဲဒၣ် ပှၤအဲၤကူပတူးဖိ, ဒီးဖဲကစၢ်ယွၤကိးထီၣ်က့ၤအီၤလၢကက့ၤဝဲဒၣ်ဆူအဲၤကူပတူးဖဲန့ၣ်န့ၣ် အဝဲဒၣ် ဒိးဃာ်ဝဲဒၣ်ခီၣ်ဖံး, လီၤဆီဒၣ်တၢ်ဖဲန့ၣ်ခါကွၢ်န့ၢ်အမံၤပှၢ်အသိ အိၣ်အ့စ့စ့လီၤ. တၢ်ကီတအိၣ်ဘၣ်. ဘၣ်ဆၣ်နအိၣ်ဘၣ်အ့စ့လံအဃိန့ၣ် တဘၣ်ဆိကမိၣ်ပှၤဂၤအိၣ်ဘၣ်အ့စ့တဂ့ၤ. အအံၤခါဒုးပာ်သူၣ်ပာ်သးဒီသူၣ်ဒီသး, နအိၣ်ဘၣ်အ့စ့န့ၣ် ကစၢ်ယွၤဘၣ်သးလၢနအိၣ်အ့စ့လီၤ. နဒီနခီၣ်ဖံးဖိဒီးနအိၣ်အ့စ့န့ၣ် တနံၤအံၤနဒီပုၢ်ဝဲၢ်လၢတအိၣ်ဘၣ်အ့စ့အိၣ်. အဃိပှၤတနီၤနီၤဃ့ၢ်ထူၣ်ဖျဲးသးလၢ ကမၤထူၣ်ဖျဲးသးလၢတၢ်ကီတၢ်ခဲလီၤ. ဘၣ်ဆၣ်တနံၤအံၤကစၢ်ယွၤပာ်ဖျါတၢ်မ့ၢ်တၢ်နီၢ်နီၢ် လၢစီၤမိၤၡ့, ဖဲန့ၣ်ကစၢ်ယွၤကိးအီၤလၢသ့ၣ်တၢ်စှၤမဲာ်အူအီၤ, ဒီးမ့ၢ်တဲလၢဖုၣ်န့ၣ် အဝဲဒၣ်ဟဲသုးဘူးသး ဖဲန့ၣ်ကစၢ်တဲဒၣ် ဘ့ၣ်လီၤဃ့ၢ်လီၤကွံာ် နခီၣ်ဖံး, တၢ်လၢပှၤသုးဖိတဂၤန့ၣ် ခီၣ်ဖံးမ့ၢ်တအိၣ်န့ၣ် ဒုးတၢ်တသ့လၢၤ. ပှၤထီၣ်ကစၢၢ်တဂၤန့ၣ် ခီၣ်ဖံးမ့ၢ်တအိၣ်န့ၣ် ထီၣ်ကစၢၢ်ဒ်လဲၣ်မးတသ့လၢၤ. ဒ်န့ၣ်အသိးပှၤလၢအဟးလၢမဲာ်မုၢ်ခိၣ်တဂၤ ခီၣ်ဖံးမ့ၢ်တအိၣ်န့ၣ် အဝဲဒၣ်လဲၤတၢ်တသ့လၢၤဘၣ်အသိးန့ၣ်, တနံၤညါအံၤ စီၤမိၤၡ့စ့ၢ်ကီး မ့ၢ်ဘ့ၣ်လီၤဝဲဒၣ်အခီၣ်ဖံးန့ၣ် သ့ၣ်ညါဝဲဒၣ် လၢကျါလံကျါအံၤန့ၣ် လဲၤတၢ်တသ့လၢၤဘၣ်. အဃိတနံၤညါအံၤ ဘၣ်မနုၤဃိကစၢ်မၢအဃ့ၢ်လီၤအခီၣ်ဖံးလဲၣ်န့ၣ် တနံၤညါအံၤ တၢ်လၢအိၣ်လၢအပူၤ လၢကစၢ်ယွၤလၢကိးထီၣ်န့ၣ် မ့ၢ်ကစၢ်မတၤလဲၣ်. ဒီးအဝဲဒၣ် အသးဒ့ဒီအခါန့ၣ် ကစၢ်ယွၤအဝဲဒၣ်တဲဘ့ၣ်လီၤနခီၣ်ဖံး. အခီပညီန့ၣ် တၢ်အိၣ်မူလၢနဟဲတ့ၢ်, တၢ်အိၣ်မူလၢနအိၣ်မူတ့ၢ်အနံၣ် 80 ဃၣ်ဃၣ်အံၤ လၢအအိၣ်ဒီးတၢ်ပျံၤတၢ်ဖုး, လၢအအိၣ်ဒီးတၢ်ဃ့ၢ်ထူၣ်ဖျဲးအံၤန့ၣ် တနံၤအံၤဘ့ၣ်လီၤကွံာ်အီၤ, ဘ့ၣ်လီၤကွံာ်အီၤခဲလၢာ်ခဲဆ့, တနံၤအံၤဘ့ၣ်လီၤဃုာ်စ့ၢ်ကီး တၢ်သးဒ့ဒီလၢကစၢ်ယွၤအဖီခိၣ်, ဒီးကစၢ်ယွၤအဝဲဒၣ် introduce လီၤအသးလၢတၢ်မ့ၢ် ယမ့ၢ်စီၤအၤဘြၤဟၣ်, စီၤအံၤစဲး, စီၤယၤကိာ်ကစၢ်အဃိန့ၣ် ယကဃုထၢနၤ. စီၤမိၤၡ့ဒုးအဝဲဒၣ်ဂ့ၢ်လိာ်ဝဲဒၣ်အကံကဲး, ယကတိၤတၢ်တသ့ဘၣ်, ယတဲဒၣ်တသ့ဘၣ်, ပှၤလၢအဖျဲးန့ၣ်အအိၣ်ပီမၢလီၤ. လၢခံန့ၣ် ကစၢ်ယွၤတဲအီၤတခါတခါတခါ, ဒီးကစၢ်ယွၤသ့ၣ်ညါဝဲဒၣ်ပှၤတဂၤအံၤ အတၢ်မ့ၢ်တၢ်နီၢ်နီၢ်ဘျီန့ၣ်, ဖဲန့ၣ်ပကတဲကဲပကဖးလံာ်စီဆှံတဆၢ, 2 မိၤၡ့အဆၢဖးဒိၣ် 7 အဆၢဖိ 1 န့ၣ် တဲဝဲဒၣ်ဒ်လဲၣ်. ဒီးယွၤစံးဘၣ်စီၤမိၤၡ့, ကွၢ်, ယပာ်နၤလၢယွၤအလီၢ်လၢဖၤရိၤအဂီၢ်. တနံၤညါအံၤ လၢပှၤအံၣ်စရ့လးဖိကထူၣ်ဖျဲးအဂီၢ်န့ၣ်, နဘၣ်ကဲထီၣ်ကစၢ်ယွၤ, နဘၣ်ကဲထီၣ်ကစၢ်ယွၤ, နတဲလီၤနသးဒ်လဲၣ်ဒ်လဲၣ်, ဘၣ်ဆၣ်တနံၤညါအံၤ နဘၣ်ကဲထီၣ်ကစၢ်ယွၤ လၢဖၤရိၤအမဲာ်ညါ လၢနဘၣ်ဆၢထၢၣ်န့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် စီၤမိၤၡ့ အဝဲဒၣ် မ့ၢ်ပှၤတဂၤလၢကစၢ်ယွၤပာ်အီၤလၢဖၤရိၤအမဲာ်ညါ ဒ်မ့ၢ်ဒၣ်ကစၢ်ယွၤတဂၤ, အဝဲမ့ၢ်တဲအတၢ်လီၤတံၢ်လီၤ အတၢ်ဂံၢ်စၢ်ဘါစၢ်ဘၣ်ဆၣ်, အဝဲဒၣ် ပာ်ဝဲဒၣ်လၢမ့ၢ်ဒၣ် နဘၣ်ကဲထီၣ်ကစၢ်ယွၤ, ခီဖျိလၢပှၤထံၣ်နၤအဃိဘၣ်မလဲၣ်, ပှၤကဘၣ်ထံၣ်ဝဲဒၣ်ယၤန့ၣ်လီၤ. အဃိယဖးတၢ်ဂ့ၢ်တခါအံၤဒီးယသ့ၣ်နီၣ်ထီၣ်က့ၤ, တနံၤညါအံၤပဝဲထီၣ်ပဝဲစ့ၢ်ကီး ကစၢ်ယွၤကိးထီၣ်ပှၤ လၢပကဘၣ်ကဲထီၣ်ဒၣ် ယွၤလၢပှၤလၢအဘၣ်ထွဲဒီးပှၤအဂီၢ်န့ၣ်လီၤ. ဘၣ်ဆၣ်တနံၤညါအံၤ တုၤခဲအံၤတုၤဝဲ ပတပာ်သူၣ်ပာ်သးလၢတၢ်ဂ့ၢ်တခါအံၤဒံးဘၣ်. စီၤမိၤၡ့ဒုးဂ့ၢ်လိာ်ဝဲ, ဘၣ်ဆၣ်လၢခံအဝဲဒၣ် အၢၣ်လီၤတူၢ်လိာ်ဝဲဒၣ်န့ၣ်လီၤ. အဃိန့ၣ် ဖဲစီၤမိၤၡ့လဲၤ ဒီးသ့ၣ်ညါဝဲန့ၣ် ကဘၣ်ဂဲၤဆၢထၢၣ်လၢကစၢ်ယွၤအလီၢ်လၢဖၤရိၤအဂီၢ်အဃိန့ၣ် လဲၤတဲဝဲဒၣ်စီၤပၤ, ဒီးပထံၣ်ဘၣ်ဝဲဒၣ် လၢတၢ်မၤအသးလၢ အဝဲဒ်ဃ့ဝဲဒၣ်လၢ ကစၢ်ယွၤကပျၢ်လီၤအပှၤဂီၢ်မုၢ်သ့ၣ်တဖၣ်လၢကလဲၤမၤအတၢ်န့ၣ်, ပှၤအဲၤကူပတူးဖိအသးဒ်ကိၢ်ထီၣ်လံလီၤ. ဒ်ဃ့လံၤလံၤ, ပှၤအံၣ်စရ့လးဖိဒ်နးထီၣ်လံၤလံၤလီၤ. ဆိန့ၣ် ဖဲတၢ်လၢယမၤလိန့ၣ် မုၢ်ကယတဲလီၤ. ပှၤအံၣ်စရ့လးဖိသ့ၣ်တဖၣ် မုၢ်နၤမုၢ်ဆါခီန့ၣ် ဘၣ်လဲၤကုၢ်ဝဲဒၣ်အိၣ်ခဲ လၢခံစီၤပၤဒီးပှၤမၤတၢ်သ့ၣ်တဖၣ် တဟ့ၣ်အီၤလၢကိၣ်ကၠါ, လီၢ်ဘိမ့ၢ်ကပံာ်မ့ၢ် ကဘၣ်ဃုဒၣ်တၢ် exact ဒီးကဘၣ်မၤလီၤ. မုၢ်နၤခီန့ၣ်တၢ်မနုၤလဲၣ်, အဝဲသ့ၣ်ကဘၣ်ဟဲက့ၤအိၣ်ဝဲဒၣ်လၢကစၢ်ယွၤအကဟုကယာ်အဖီလာ်, ကစၢ်ယွၤကမၤကီတၢ်မနုၤလဲၣ်. စီၤပထံၣ်ဘၣ်ဝဲဒၣ် တကပၤဒ်န့ၣ် ဘၣ်မၤဖၤရိၤတၢ်, တကပၤဒ်အဝဲသ့ၣ်မုၢ်လၢ်ဝဲဒၣ်ကစၢ်ယွၤ, ဒီးဖဲန့ၣ်ကစၢ်ယွၤဒ်လဲၣ်ခီဖျိအီၤ, တၢ်လဲၤခီဖျိတခါတခါလၢဖဲန့ၣ်ပထံၣ်ဘၣ်တၢ်မနုၤလဲၣ်, ထံကဲထီၣ်တၢ်သွံၣ် အိၣ်ဒၣ်ပှၤလၢအသးကိၢ်သ့ၣ်တဖၣ် ဘၣ်လဲၤခီဖျိလၢအဝဲသ့ၣ်ဒ်တၢ်မနုၤလဲၣ်, အိၣ်ဒၣ်ထံၣ်စိဝဲလီၤ. ထံကဲထီၣ်တၢ်သွံၣ်, တကးဒံးဘၣ် အဲၤကူပတူးပှဲၤထဲဒ့ၣ်, ပထံၣ်ဘၣ်တၢ်မနုၤလဲၣ်, ဃးသူဃးလါမ့ၢ်လၢ ပထံၣ်ဘၣ်ဒၣ်လၢ အန့ၣ်ဃးသူဃးလါတၢ်တညီဘၣ်, ဒီးတကးဒံးဘၣ် တၢ်အဖုသ့ၣ်တဖၣ်လၢကလီၤတလီၢ်ဒုးကိးဝဲဒၣ်လၢ plague, တၢ်ဆါ, ဆၣ်ဖိကီၢ်ဖိသံ, တၢ်ဝ့တၢ်ကလုၢ်, တၢ်သ့ၣ်တဖၣ်အံၤ, တၢ်သံတတရိး, ဒွဲၣ်အီၣ်ကွံာ်ဘု, လၢခံတၢ်ခံးလီၤ. စီၤတၢ်သ့ၣ်တဖၣ်အံၤမၤသး, အဃိန့ၣ်ပကထံၣ်ဘၣ်ဒၣ် အဝဲသ့ၣ်ဒ်လၢနီၢ်ခိဒ်န့ၣ် လီၤစၢ်ဝဲဒၣ်စီၤပၤအကလုၢ်တန့ၢ်ဘၣ်. ဘၣ်ဆၣ်ပတုၤအယွၤအပှၤကညီလၢအဲၣ်ဒိးထူၣ်ဖျဲးဝံၤန့ၣ်, အဝဲသ့ၣ်မ့ၢ်ဘၣ်မၤဖၤရိၤတၢ်ဘၣ်ဆၣ်, လၢတကပၤန့ၣ် ကစၢ်ယွၤမၤန့ၢ်အတၢ်ဘါ, ဒ်တကွၢ်န့ၣ်တၢ်မနုၤလဲၣ် ဒုၣ်ဒါသ့ၣ်တဖၣ်ဘၣ်ကွၢ်ဆၢၣ်မဲာ်တၢ်အကြီးအကျယ်လီၤ. လၢတၢ်ကွၢ်ဆၢၣ်မဲာ်တခါဝံၤတခါ တခါဝံၤတခါ, အဃိတနံၤအံၤပဝဲသ့ၣ်တဖၣ် ပတဲပဘၣ်ကီဘၣ်ခဲ ပဝဲသ့ၣ်တဖၣ် ပတဲတၢ်ဖံးတၢ်မၤအါ, ပတဲတၢ်ဆီၣ်သနံးသ့ၣ်တဖၣ်ကီခဲလီၤ. ဘၣ်ဆၣ်တနံၤညါအံၤ ခိးကွၢ် လၢတကပၤ ကစၢ်ယွၤမၤန့ၢ်ပှၤ တၢ်မနုၤသ့ၣ်တဖၣ်လဲၣ်န့ၣ် ပမ့ၢ်ကွၢ်, ပမ့ၢ်ယူၢ်ဆူယူၢ်တၢ်န့ၣ် ယူၢ်ထီၣ်ပနၢ်ပကနၢ်ဟူဘၣ် အါမးန့ၣ်လီၤ. လၢခံကတၢၢ်တခါဒီး ယဘၣ်သူၣ်ဘၣ်သးတခါ ဖၤရိၤဒ်အသးကိၢ်ကိၢ်ကိၢ်န့ၣ်, လၢခံကတၢၢ်တခါ လၢတၢ်ညါပကမၤလိအီၤန့ၣ် ဟဲဝဲဒၣ်လံ 2 မိၤၡ့အဆၢဖးဒိၣ် 12 မုၢ်ကဒုးဒၣ် စီၤမိၤၡ့မၤန့ၢ်ဝဲလၢအဝဲသ့ၣ်တမၤဘၣ်နီတခါ, စီၤမိၤၡ့မၤန့ၢ်ဝဲဒၣ်ခဲလၢာ်ခဲဆ့လၢ အဝဲသ့ၣ်ရူးတၢ်မနုၤလဲၣ်, အိၣ်ဒၣ်ကွၢ်ဒီးထံၣ်ဘၣ်ဝဲဒၣ်လီၤ. အခံတခါဒ် အဝဲသ့ၣ်ဘၣ်မၤဝဲဒၣ်န့ၣ်လီၤ. မ့ၢ်စ့ၢ်ကီး တၢ်စံၣ်ညီၣ်လၢလီၢ်ခံကတၢၢ်တခါ လၢအမ့ၢ်ဒၣ် တၢ်မၤသံဖိဝဲၢ်ကိန့ၣ်လီၤ. အအံၤတခါဒ် ပကထံၣ်ဘၣ်ဝဲဒၣ် တၢ်တခါလၢအဝဲသ့ၣ်ဘၣ်မၤဝဲဒၣ်အဃိန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လၢပစံးဝဲဒၣ် ပဘၣ်ကီဘၣ်ခဲ ပဘၣ်ကွၢ်ဆၢၣ်မဲာ်တၢ်, တနံၤအံၤပကထိၣ်ကွၢ်သကိးအီၤ, ဒီးစိၤဆၢကတီၢ်လၢပှၤအံၣ်စရ့လးဖိဘၣ်လဲၤခီဖျိ, ဒီးတနံၤအံၤပတၢ်လဲၤခီဖျိ, ဒီးကစၢ်ယွၤမၢလီၤပှၤဒ်လဲၣ်. ကဲ, 2 မိၤၡ့ 12, အဆၢဖိ 21, 22, တၢ်ဂ့ၢ်တခါအံၤဒုးမ့ၢ်ဒၣ် God command လၢအမ့ၢ်ဒၣ် ကစၢ်ယွၤအကလုၢ်လၢပဘၣ်မၤလီၤ. ပကဖးကွၢ်, 2 မိၤၡ့ 12, 21, 22 တဲဝဲဒၣ်ဒ်လဲၣ်. ဒီးစီၤမိၤၡ့ကိးန့ၢ်ပှၤအံၣ်စရ့လးဖိ အသူၣ်က့သးပှၢ်ခဲလၢာ်ဒီးစံးဘၣ်အီၤ, မိၢ်ထီၣ်ဒီးဟံးန့ၢ်တၢ်အဖိလၢသိဒီးမဲာ်တဲးလဲးအကျါ, ဒ်သုဒူၣ်တဖၣ်အသိးန့ၣ်, ဒီးမၤသံတၢ်လဲၤကပာ်တက့ၢ်. ဒီးသုဘၣ်ဟံးန့ၢ်ကဖျီၣ်အ့စိးတကဒိၣ်, ဒီးဘျၢလၢတၢ်သွံၣ်လၢအအိၣ်လၢသလၢပူၤ, ဒီးတီၢ်ကျဲစၢးခိၣ်ပိာ်လိၤ, ဒီးကျဲစၢးအထူၣ်ခံခီလၢတၢ်သွံၣ်အိၣ်လၢသလၢပူၤလီၤ. ဒီးပှၤတဘၣ်ဟးထီၣ်လၢအဟံၣ်အကျဲစၢး တုၤလၢမုၢ်ဂီၤနီတဂၤဘၣ်. အအံၤမ့ၢ်ဒၣ် ကစၢ်ယွၤအတၢ်မၤလိာ် လၢအဖိမုၣ်ဖိခွါသ့ၣ်တဖၣ်ဘၣ်မၤထွဲဝဲဒၣ်လၢ အဝဲသ့ၣ်ကထူၣ်ဖျဲးထီၣ်အဆၢကတီၢ်န့ၣ်လီၤ. ဒီးဝဲပဆိကမိၣ်ဒ်မ့ၢ်ဒၣ်တနၤလီၤ. ဘၣ်ဆၣ်ပမ့ၢ်ကွၢ်ဒၣ်လံာ်စီဆှံတဆၢအံၤန့ၣ် ပထံၣ်ဘၣ်ဝဲဒၣ် 7 နၤတနၤ, မုၢ်ခီၣ်ထံးအနံၤ, ဆိုတော့ တမ့ၢ်ထဲတသီဘၣ်. အဝဲသ့ၣ်ဘၣ်အိၣ် standby ဃာ်သး လံတကပၤန့ၣ် ဘၣ်မၤတၢ်မုၢ်ဆါခီမၤ လၢဟီၣ်ခိၣ်တၢ်မၤ တမ့ၢ်အီၣ်ဘၣ်နီတဘ့ၣ် ဘၣ်မၤ, မုၢ်နၤခီန့ၣ်ဘၣ်မနုၤလဲၣ်, ဘၣ်ဟဲက့ၤကတဲာ်ကတီၤဃာ်ဒၣ်တၢ်မနုၤလဲၣ်, လၢအဝဲသ့ၣ်ကအိၣ်ဝဲဒၣ် ဘူၣ်လဲၤကပာ်အဂီၢ်န့ၣ်လီၤ. ဆိုတော့ ဖဲန့ၣ်ဆိကမိၣ်ကွၢ်, ဘူၣ်လဲၤကပာ်န့ၣ် နဘၣ်အီၣ်ဒ်လဲၣ်. တဲဝဲဒၣ်နဘၣ်ဆၢထၢၣ်အီၤ, နဘၣ်စၢဃာ်ကံၢ်တူၢ်နယီၢ်ဒ့, ဒီးတၢ်ဒ်လဲၣ် တမ့ၢ်နဘၣ်ချီအီၤ, အခီပညီန့ၣ် တမ့ၢ်ဝဲဒၣ်နဘၣ်ဖီအီၤအမဲာ်ဆူးဘၣ်. အခီပညီန့ၣ် တဲဒၣ်ဒ်သိးလံာ်စီဆှံတဲဆိပထံၣ်ဘၣ်တၢ်မနုၤလဲၣ်, အိၣ်ဒၣ်အဝဲသ့ၣ်ကဘၣ်အီၣ်ဝဲဒၣ် ပစူၢ်ပတ့ၢ်, ဝံၤတတဲန့ၣ် တၢ်လၢအဝဲသ့ၣ်ကဘၣ်မၤဝဲဒၣ်ဒိၣ်ဒိၣ်အါအါတခါဒ်မ့ၢ်ဒၣ်တၢ်မနုၤလဲၣ်, သိဖိအသွံၣ်, တၢ်ဆၣ်ဖိကီၢ်ဖိအသွံၣ်, အဝဲသ့ၣ်ကဘၣ်ဖျီၣ်ဝဲဒၣ်လၢ ဟုတ်သိးညိၣ် ဆိုတော့ တၢ်လီၢ်တခါန့ၣ်ခးမးခး အန့ၣ်န့ၣ် အဝဲသ့ၣ်ကဘၣ်စံၣ်လီၤဒၣ်တၢ်သွံၣ်တခါအံၤ, ဒီးကဘၣ်လဲၤဖှံဝဲဒၣ်လၢအဟံၣ်ထူၣ်ခံထူၣ်, အခီပညီတၢ်ဘါကၠိစိၤထူၣ်ခံထူၣ်, ဒီးအဝဲဒၣ်အခိၣ်တခါအံၤ, အခီပညီန့ၣ်အဲၣ်ဒိးတဲတၢ်မနုၤလဲၣ် မ့ၢ်ဒၣ် ထူၣ်စုညါအပနီၣ်လၢတၢ်သွံၣ် လၢကဘၣ်မၤဝဲန့ၣ်, မုၢ်ဆါခီဘၣ်လဲၤမၤတၢ်, မုၢ်နၤခီန့ၣ်ဘၣ်မနုၤလဲၣ်, ဘၣ်ဟဲက့ၤထွါဝဲဒၣ် ကလီၤဘှံးကစီဒီ, တနၤတမ့ၢ်, ခံနၤတမ့ၢ်, တသီတမ့ၢ်, ခံသီတမ့ၢ်. ဆိုတော့ ဖဲန့ၣ်ပကထံၣ်ဘၣ်ဒၣ်တၢ်မနုၤလဲၣ်, ပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်ကဘၣ်ကတဲာ်ကတီၤသး လၢကစၢ်ယွၤအတၢ်မၤလိာ်အံၤ, ဒီးပထံၣ်ဘၣ်ဝဲဒၣ် လၢခံကတၢၢ် စီၤမိၤၡ့မၤလိာ်ဝဲဒၣ် တၢ်ဂ့ၢ်တခါအံၤန့ၣ်လီၤ. အဃိန့ၣ် ဘၣ်မနုၤအဃိ ပဝဲသ့ၣ်တဖၣ်အံၤ ပတပာ်သူၣ်ပာ်သး, ဒီးတနံၤညါအံၤ ပတဆိကမိၣ်လၢ ကစၢ်ယွၤမၤတၢ်လၢပဂီၢ်လဲၣ်. တနံၤညါအံၤ ပဘၣ်မၤဟီၣ်ခိၣ်တၢ်မၤဘၣ်ဆၣ် ပကထံၣ်ဘၣ်ဒၣ်အဝဲသ့ၣ် ဘၣ်ထွါဝဲဒၣ် တၢ်သွံၣ် တကပၤန့ၣ် လၢကစၢ်ယွၤအဂီၢ် ဘၣ်အိၣ်ကတဲာ်ကတီၤသး, အဟံၣ်ကိးဖျၢၣ်ဒဲး ကဘၣ်အိၣ်ကတဲာ်ကတီၤသးဒီးသိဖိသွံၣ်လီၤ. အဃိန့ၣ် ဘၣ်မနုၤအဃိအဝဲသ့ၣ်မၤဝဲလဲၣ်. ထံၣ်ဝဲလံ တၢ်လဲၤခီဖျိခွံခါ လၢဘၣ်ဝဲဒၣ်ပှၤအဲၤကူပတူးဖိအဃိန့ၣ် ခဲအံၤကစၢ်ယွၤကဒုးထူၣ်ဖျဲးအီၤလီၤ. သ့ၣ်ညါဝဲ, ဘၣ်ဆၣ်အဝဲသ့ၣ် ဘၣ်အိၣ်ကတဲာ်ကတီၤသးလီၤ. အခံန့ၣ် ပဝဲသ့ၣ်တဖၣ် ပမ့ၢ်ကထူၣ်ဖျဲးထီၣ် ထံကီၢ်မုာ်ထီၣ်အံၤန့ၣ် သု stand by လံဧါ, သု stand by လံဧါ. အခဲအံၤန့ၣ် ကဲသရၣ်မုၣ် ပကမၤဝဲဒၣ်တၢ်စံးဘျုးစံးဖှိၣ်တဘျီဃီလီၤ stand by လံဧါ. မ့ၢ်ပှၤအံၣ်စရ့လးဖိဒုး stand by လၢမုၢ်ဆါခီလဲၤမၤတၢ် ကီကီခဲခဲလီၤ မုၢ်နၤခီဒီး ပကထူၣ်ဖျဲးလီၤ, ပကထူၣ်ဖျဲးလီၤ ဘၣ်ဖျဲး ဘၣ်လဲၤထီၣ်ထွါတၢ်သွံၣ်န့ၣ် ပကထူၣ်ဖျဲးလီၤ အီၣ်ကၠီၣ်ဃာ်အသး တၢ်အီၣ် လၢတၢ်မနုၤလဲၣ် အဝဲသ့ၣ်ကဟးထီၣ်အဂီၢ်န့ၣ်လီၤ. လံတဖၣ်ဒုးတထူၣ်ဖျဲးဒံးမး, လံတဖၣ်ဒုးကထူၣ်ဖျဲးလီၤ. အဃိန့ၣ် ပထံၣ်ဘၣ်လၢတၢ်မနုၤလဲၣ် ပဝဲသ့ၣ်တဖၣ်ပ stand by ကစီဒီ လၢကစၢ်ယွၤ အတၢ်ကမၤထူၣ်ဖျဲးပှၤအံၤန့ၣ်, အဃိပကကွၢ်ဒၣ်လံာ်စီဆှံတတီၤ ဘၣ်မနုၤအဃိတၢ်သွံၣ် လၢကစၢ်ယွၤမၢအဝဲသ့ၣ်ဖှူဝဲလဲၣ်, ဒီးကစၢ်ယွၤအိၣ်ဒီးတၢ်အဲၣ်တၢ်ကျဲဒ်လဲၣ်န့ၣ် ပကွၢ် 1 ပ့းတရူး အဆၢဒိၣ် 1, 1 ပ့းတရူး အဆၢဒိၣ် 1, အဆၢဖိ 18, 19, 1 ပ့းတရူး အဆၢဒိၣ် 1 အဆၢဖိ 18, 19 န့ၣ် ပမ့ၢ်ထံၣ် ပကဖးသကိး ကစၢ်ယွၤအကလုၢ်ကထါဘၣ်ဃးဒီး တၢ်သွံၣ် လၢအဝဲသ့ၣ်တဖၣ်ဘၣ်ဖှူဝဲအံၤန့ၣ် အိၣ်ဒီးအဂ့ၢ်အခီပညီဒ်လဲၣ်. တဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, သုသ့ၣ်ညါလၢတၢ်တပှ့ၤက့ၤသုလၢတၢ်အုၣ်သံကျၣ်သံ, ဒ်စ့ဒီးထူအသိး, လၢသုလုၢ်သုလၢ် လၢမိၢ်စိပၢ်စိအပူၤဘၣ်. မ့မ့ၢ်တၢ်ပှ့ၤက့ၤသုလၢခရံာ်အသွံၣ် လၢအလုၢ်ဒိၣ်ပှ့ၤဒိၣ်, ဒ်လၢသိဖိအတၢ်သံၣ်သူမီၤကျၢ်, ဒီးအတၢ်မဲာ်သူမဲာ်ဂီၤတအိၣ်ဘၣ်အသိးလီၤ. စီၤဖံန့ၣ် အဝဲသ့ၣ်ဒ်သိဖိအသွံၣ် ဘၣ်လုၢ်ထီၣ်အသး, ဘၣ်ဆၣ်မ့ၢ်ကွၢ်လၢလံာ်ဧ့ၤဘြံၤအဆၢဒိၣ် 10 အဆၢဖိ 4 န့ၣ်တဲလဲၣ်, သိဖိအသွံၣ်မ့ၢ်ဂ့ၤ, မဲာ်တဲးလဲးအသွံၣ်မ့ၢ်ဂ့ၤ, ပျၢ်တၢ်ဒဲးဘးတသ့ဘၣ်. ပထံၣ်ဘၣ်ဖဲအဆၢဖိ 10 န့ၣ် ခရံာ်လုၢ်ထီၣ်အသးထဲတဘျီ, ဒီးမိၢ်က့ၤပဝဲသ့ၣ်တဖၣ်ခဲလၢာ် အကိးန့ၣ် once for all လၢပဝဲသ့ၣ်တဖၣ်ခဲလၢာ်ခဲဆ့အဂီၢ်န့ၣ်လီၤ. အဃိန့ၣ် ပထံၣ်တၢ်မနုၤလဲၣ် ကစၢ်ယွၤအိၣ်ဒီးတၢ်မၤလိာ်လီၤတံၢ်လီၤဆဲး လၢအဝဲဒၣ်ကဒုးလဲၤဝဲဒၣ် တၢ်သံတတြူာ်လၢကီၢ်အဲၤကူပတူးအပူၤလီၤ. ဘၣ်ဆၣ် ပှၤလၢအမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် လၢအဟံၣ် အိၣ်ပနီၢ်ဃာ်အသး လၢတၢ်သွံၣ်ကဘၣ်တၢ်လဲၤကပာ်အီၤလီၤ. အဃိန့ၣ် တနံၤညါအံၤ ပတၢ်မၤအါ တနံၤညါအံၤ တၢ်ဖံးတၢ်မၤသ့ၣ်တဖၣ် အကျိၤကွၢ်အါလီၤ. ဘၣ်ဆၣ်တနံၤညါအံၤ နထွါဃာ် နဟံၣ်အကျဲစၢၤ ဒီးနဟံၣ်အခိၣ်လၢ သိဖိအသွံၣ်ဝံၤလံဧါ, မ့ၢ်ဝံၤဒီး ပြဿနာ တအိၣ်ဘၣ်. နကမ့ၢ်ပှၤလၢ ကစၢ်ယွၤကတဲာ်ကတီၤ တၢ်ထူၣ်ဖျဲးလီၤလီၤဆီဆီ လၢပှၤလၢ ကစၢ်ယွၤအိၣ်ဒီးတၢ်မၤလိာ်သ့ၣ်တဖၣ်အဂီၢ်န့ၣ် ကစၢ်အိၣ်ဒီးတၢ်အၢၣ်လီၤအီလီၤ လီၤတံၢ်လီၤဆဲး လၢဟးထီၣ်ဆၢကတီၢ်နၣ်ရံၣ်လီၤ. အဃိန့ၣ် ပမ့ၢ်ဘၣ်မၤဟီၣ်ခိၣ်တၢ်ဖံးတၢ်မၤ, ပမ့ၢ်ဘၣ်ကွၢ်ဆၢၣ်တၢ်ကီတၢ်ခဲဘၣ်ဆၣ် ပတၢ်ထုကဖၣ်လၢပဘါထုကဖၣ် ကစၢ်ကတဲာ်ကတီၤတၢ်ထူၣ်ဖျဲးအဃိန့ၣ် ပကတဲာ်ကတီၤဃာ်ပသး လၢကစၢ်ယွၤအတၢ်မၤတၢ်လၢပဂီၢ်န့ၣ်တက့ၢ်. ဒီးတဆၢ ပကကွၢ်ဖဲ 23 တုၤလၢ 27 ပကဖးကွၢ်တဲဒၣ်ဒ်လဲၣ်. ဒီး ခံမိၤၡ့ ခံမိၤၡ့ ဒီးယွၤကလဲၤခီဂာ်တၢ် ဒ်သိးအကတြီကွံာ်ပှၤအဲၤကူပတူးဖိ, ဒီးတုၤအထံၣ်တၢ်သွံၣ်လၢကျဲစၢၤခိၣ်ပိာ်လိၤ, ဒီးလၢကျဲစၢၤအထူၣ်ခံခီအလိၤဒီး, ကလဲၤကပာ်ကျဲစၢၤန့ၣ်, ဒီးတဟ့ၣ်တၢ်မၤဟးဂီၤလဲၤနုာ်လၢသုဟံၣ်ပူၤ, ဒ်သိးအကတြီကွံာ်တၢ်ဘၣ်လီၤ. ဒီးသုဘၣ်တိၢ်န့ၢ်တၢ်တမံၤန့ၣ် လၢတၢ်အလုၢ်အလၢ်လၢနဂီၢ်, ဒီးလၢနဖိနလံၤအဂီၢ် လီၤထူလီၤယိာ်လီၤ. ဒီးတၢ်ကမၤအသးတုၤသုတုၤလၢကီၢ်တဘ့ၣ်လၢယွၤကဟ့ၣ်လီၤသု, ဒ်အစံးတၢ်အသိးဒီး, သုဘၣ်တိၢ်န့ၢ်တၢ်မၤလိာ်အံၤလီၤ. ဒီးတၢ်ကမၤအသးတုၤသုဖိသုလံၤစံးလၢသု, သုမၤတၢ်အံၤမ့ၢ်ဒ်လဲၣ်. သုဘၣ်စံး, အဝဲအံၤမ့ၢ်ယွၤအတၢ်လဲၤကပာ်အတၢ်လုၢ်လီၤ. အဂ့ၢ်ဒ်အံၤ, တုၤအတြီကွံာ်ပှၤအဲၤကူပတူးဖိဒီး, လဲၤကပာ်ပှၤအံၣ်စရ့လးဖိအဟံၣ်တဖၣ် လၢအဲၤကူပတူးအပူၤ, ဒီးမၤပူၤမၤဖျဲးပဟံၣ်တဖၣ်လီၤ. ဒီးပှၤဂီၢ်မုၢ်ဆူၣ်လီၤအခိၣ်, ဒီးဘူၣ်တၢ်ဘါတၢ်လီၤ. အအံၤပထံၣ်ဝဲဒၣ် တၢ်အုၣ်က့ၤခီၣ်က့ၤ salvation မ့ၢ်ဝဲဒၣ်ကစၢ်ယွၤအိၣ်ဒီးတၢ်အၢၣ်လီၤလၢ အတၢ်အုၣ်က့ၤခီၣ်က့ၤလၢတၢ်စံၣ်ညီၣ်အကတီၢ်န့ၣ်လီၤ. အဃိအံၤန့ၣ် တနံၤညါအံၤမ့ၢ်တၢ်တခါ လၢတၢ်သံလံာ်စီဆှံတဲလဲၣ်, လၢအဲၤကူပတူးအပူၤန့ၣ် ဟံၣ်လၢပှၤသံတအိၣ်တအိၣ်နီတဖျၢၣ်ဘၣ်. က့ၤဆိကမိၣ်မ့ၢ် ဘၣ်မနုၤလဲၣ်ဆိုရင် တဲဝဲဒၣ် ပှၤလၢအဖိအိၣ်အဝဲၢ်ကိးမၤသမံယၤန့ၣ် ကစၢ်ယွၤစိာ်ကွံာ်ခဲလၢာ်အသး တုၤလၢစီၤပၤ, တုၤလၢစီၤပၤအသုးဖိ, တုၤလၢပှၤပၢၤစီၤပၤ. ဆိဒီးန့ၣ် တနံၤအံၤပှၤလၢအမ့ၢ်ဖိဝဲၢ်ကိးခဲလၢာ်န့ၣ် ကစၢ်ယွၤထုးကွံာ်အသးသမူခဲလၢာ်ခဲဆ့. ဘၣ်ဆၣ် ပထံၣ်ဘၣ်ဝဲဒၣ် ပှၤလၢတၢ်သွံၣ်အပနီၣ်အိၣ်ဃာ်အသးသ့ၣ်တဖၣ်န့ၣ် ဘၣ်တၢ်လဲၤကပာ်ဒီးတၢ်ကီတၢ်ခဲ တဟဲနုာ်လၢအဟံၣ်ပူၤဘၣ်. အဃိန့ၣ် တနံၤညါအံၤပဝဲသ့ၣ်တဖၣ် တၢ်တခါအံၤတဲ နဘၣ်တဲနဖိစိၤလံာ်စိၤန့ၣ်လီၤ. တနံၤညါအံၤ ပဘၣ်ပာ်သူၣ်ပာ်သး တၢ်လၢ Passover ပှၤဧ့ၤဘြံၤဖိ အဝဲသ့ၣ်တဖၣ်ကိးဒၣ်လၢ Pesach ဘၣ်သ့ၣ်သၣ်ထွဲမ့ၢ်ကပာ်ကမၣ်သ့လီၤ. ဘၣ်ဆၣ်အခီပညီဒ်အဲၣ်ဒိးတဲဒၣ်တၢ်မနုၤလဲၣ်, တၢ်လဲၤကပာ်, တၢ်လဲၤကပာ် ဒုးသးကညီၤပှၤ, အခီပညီန့ၣ်တၢ်မနုၤလဲၣ်, လဲၤကပာ်, လဲၤကပာ် သးကညီၤပှၤ, အခီပညီန့ၣ် တုၤတတဲဒၣ်, ပတဲဒၣ်ဘူၣ်လဲၤကပာ်, အခီပညီန့ၣ် လံာ်ဧ့ၤဘြံၤအလံာ်စီဆှံန့ၣ်တဲဒၣ်, မ့ၢ်ဒၣ် လဲၤကပာ်, လဲၤကပာ် သးကညီၤပှၤ. အဃိတနံၤညါအံၤပဝဲသ့ၣ်တဖၣ်လၢပအိၣ်လၢခရံာ်အပူၤ ဘၣ်တၢ်လဲၤကပာ်ပှၤပြီးသား ခီဖျိလၢတၢ်မနုၤလဲၣ်, ကလူးလၢကဟဲမၤသံတၢ်ထံၣ်ဝဲဒၣ် တၢ်သွံၣ်အိၣ်ပလီၢ်အသး အိၣ်ပနီၣ်အသးအဃိန့ၣ်လီၤ. တနံၤညါအံၤ ပကကွၢ်သကိး 2 မိၤၡ့အဆၢဒိၣ် 34 အဆၢဖိ 6, 7 ဖဲတဲဝဲဒၣ်ဒ်လဲၣ်. 2 မိၤၡ့ 34 အဆၢဖိ 6, 7 န့ၣ် လံာ်စီဆှံ သိၣ်လိပဝဲသ့ၣ်တဖၣ်ဒ်လဲၣ်. ဒီးယွၤလဲၤပူၤလၢအမဲာ်ညါ, ဒီးကိးထီၣ်ယွၤ, ကစၢ်ယွၤလၢအသးအိၣ်တၢ်, ဒီးသးကညီၤတၢ်, သးထီၣ်ကီ, ဒီးအဘျုးအဖှိၣ်, ဒီးမ့ၢ်အတီအိၣ်ဝဲအါမးလီၤ. ဟံးဃာ်တၢ်ဘျုးတၢ်ဖှိၣ်လၢပှၤကထိတဖၣ်အဂီၢ်, ပျၢ်တၢ်အၢတၢ်သီ, ဒီးတၢ်သရူးတၢ်ကမၣ်, ဒီးတၢ်ဒဲးတူၢ်တၢ်ဒဲးဘးလီၤ. ဒီးတကွၢ်ကပာ်တၢ်ဒဲးဘးလ့ၤတက့ၢ်ဘၣ်. ဒုးအိၣ်သကိးပၢ်တဖၣ်အတၢ်ဒဲးဘးလၢဖိအလိၤ, ဒီးလၢဖိတဖၣ်အဖိတုၤလီၤလၢသၢစိၤတစိၤ, ဒီးလၢလွံၢ်စိၤတစိၤလီၤ. အဃိန့ၣ် ကစၢ်ယွၤလၢသူၣ်အိၣ်သးအိၣ်ပှၤ, အဝဲဒၣ်ပှၤလၢအဘၣ်ဆိၣ်ဂ့ၤန့ၣ် ဘၣ်ဆိၣ်ဂ့ၤဒီးဖိလံၤသ့ၣ်တဖၣ်. အဃိပထံၣ်ဘၣ်လၢအဝဲဒၣ်ဖိလံၤသ့ၣ်တဖၣ်အံၤန့ၣ် လၢန့ၣ်ဒ်ပှၤသံပှၤဟီၣ်, စီၤတၢ်ကမၤသးဒ်ရၤမၤလီၤယစိၤ, ဟံၣ်တဖျၢၣ်လၢ က့ၤပကွၢ်ဒီးဟီၣ်ခိၣ်ဟူးန့ၣ် ပှၤတသံကီဟံၣ်ဒီး ပှၤသံတၢ်တနီၤတနီၤလီၤ. အခဲအံၤစိၤ ပှၤလဲၤမၤစၢၤလိာ်ပှၤသးသ့. အခဲအံၤခါန့ၣ် နသးလဲၤမၤစၢၤနသးဒ်လဲၣ်, နဟံၣ်လၢတၢ်သံအိၣ်, ယဟံၣ်လၢတၢ်သံအိၣ်, လၢနီပူၤလၢတၢ်သံအိၣ်, တအိၣ်ဒၣ်တခါလၢကစၢ်ယွၤ အသိဖိအသွံၣ် ထွါဃာ်အသးအလီၢ်န့ၣ်လီၤ. အဃိန့ၣ် တနံၤညါအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် မ့ၢ်ပပာ်သူၣ်ပာ်သး, ဒီးပဒီတဒၢဃာ် ပဟံၣ်ဖိဃီဖိ ပဖိပလံၤသ့ၣ်တဖၣ် လၢခရံာ်အသွံၣ် ဒီးပဒုးအိၣ်အီၤလၢ ဟံၣ်တဖျၢၣ်အံၤအပူၤလံဝံၤလံဧါ. မ့ၢ်တၢ်တခါလၢပဘၣ်ဆိကမိၣ်က့ၤလီၤ. တၢ်စံၣ်စိၤတဲစိၤဝဲဒၣ်တခါ လၢရိမ့ၤအစိၤလီၤ. စီၤပၤတဂၤ အဝဲဒၣ်ထံဖိကီၢ်ဖိသ့အဲၣ်အီၤလီၤ. ဒီးစီၤပၤတဂၤအံၤမ့ၢ်ပှၤတဂၤလၢအဲၣ်ထံဖိကီၢ်ဖိတကး အဲၣ်တုၤလၢဆၣ်ဖိကီၢ်ဖိ တုၤဒၣ်လဲာ်အဝဲဒၣ်ဆၣ်ဖိကီၢ်ဖိသ့ၣ်တဖၣ်အဲၣ်ဝဲဒၣ်, ဒီးအဝဲဘုၣ်ဝဲဒၣ်ဆၣ်ဖိကီၢ်ဖိအါမျိုးလီၤ. ဘုၣ်ဝဲဒၣ်ဘီၣ်သိၣ် ဘုၣ်ဝဲဒၣ်ခ့ယုၢ် ဘုၣ်ဝဲဒၣ်တုၤလၢထွံၣ်သ့ၣ်တဖၣ်. လီၤဆီဒၣ်တၢ်န့ၣ် ပထံၣ်ဘၣ် လၢအဝဲဘုၣ်ဝဲဒၣ်ဆၣ်ဖိကီၢ်ဖိခဲလၢာ်အကျါန့ၣ် အဝဲအဲၣ်ဒိၣ်ကတၢၢ်ဝဲဒၣ်ထွံၣ်ဝဲဒၣ်တဒု, ဒီးထွံၣ်တဒုန့ၣ် စီၤပၤမံဟးလၢနီပူၤဒီးအတၢ်ကိး, စီၤပၤမံဟးတတီၤဂ့ၤတတီၤဂ့ၤကိးဝဲဒၣ်ထွံၣ်တဒုန့ၣ်, ဒီးထွံၣ်တဒုန့ၣ် မ့ၢ်ထံၣ်စီၤပၤန့ၣ်သးခု, အဂ့ၢ်ဒ်လဲၣ် အဝဲကဟးထီၣ်ဘးလီၤ. တနံၤန့ၣ် တၢ်ကစီၣ်ဟဲလီၤဝဲဒၣ် လၢထံကီၢ်တဘ့ၣ်အပူၤ စီၤပၤဧၢ, ဒုၣ်ဒါသ့ၣ်တဖၣ်ဟဲနုာ်တုၤလၢဝ့ၢ်ပူၤလံ, ပဘၣ်ဂဲၤဆၢထၢၣ်ဃ့ၢ်လီၤ. ပဃ့ၢ်လၢဝ့ၢ်ချၢတသ့လၢၤဘၣ်. ပကဘၣ်ဃ့ၢ်ဝဲဒၣ်လၢ လဝဲၢ်လဲၤကူၣ် လၢမ့ၢ်ဒၣ်တၢ်ခူသူၣ် လၢပမၤဃာ်လီၤ. ဒီးစီၤပၤန့ၣ် တဆှၢတၢ်ဆၢကတီၢ်နီတစဲးဘၣ်. အဝဲဒၣ်ဒ်အပှၤဟ့ၣ်ကူၣ်တၢ်တဂၤဟ့ၣ်ကူၣ်အီၤအသိးဒီး အဝဲသ့ၣ်ဂဲၤဆၢထၢၣ်ဃ့ၢ်ခံဂၤလီၤ. ဒီးမတၤသးကထံၣ်နၤလဲၣ်, နဃ့ၢ်လၢလဝဲၢ်အပၢ်. ဘၣ်ဆၣ်တၢ်လီၤကမၢကမၣ်တခါ စီၤပၤဃ့ၢ် နၢ်ဟူဝဲဒၣ်တၢ်ခီၣ်လီၤသီၣ်တၢ်လၢအလီၢ်ခံမ့ၢ်မ့ၢ်လီၤ. ဆိဒီးအဝဲကမၢကမၣ်ဝဲဒၣ် တၢ်အပူၤတခါအံၤ ပှၤသ့ၣ်ညါအိၣ်ဒၣ်ယၤ, ဒီးပှၤကူၣ်လိာ်တၢ်ခံဂၤလီၤ. အခဲအံၤပဃ့ၢ်ဒ်လဲၣ်မးတပူၤဘၣ်မနုၤအဃိလဲၣ်. လၢခံအဝဲဒၣ် ဃ့ၢ်ဝဲဒၣ်တုၤလၢ border အထံကီၢ်ကတၢၢ်အံၤ, အထံကီၢ်လၢကတၢၢ်အံၤစိၤ နကဃ့ၢ်စၢ်တၢ်လီၤမၢ်တအိၣ်လၢၤန့ၣ်, နၢ်ဟူဒၣ်ဒုၣ်ဒါလူၤအီၤဒၣ်ထီဘိလီၤ. ဖဲန့ၣ်လၢခံကတၢၢ်ဒီး အပှၤဟ့ၣ်ကူၣ်အီၤတၢ်တဲဝဲဒၣ်ဒ်အံၤ, စီၤပၤဧၢ, လၢအဂၤဒုတအိၣ်လၢၤဘၣ်. အိၣ်တ့ၢ်ဒၣ်ထံကျိလၢပကဘၣ်ခီတဘိလီၤ. ဝံၤဒီးပကတုၤလၢထံကီၢ်အဂၤတဘ့ၣ်လီၤ. အဃိန့ၣ် ကျဲအိၣ်တ့ၢ်ဒၣ်တဘိလီၤ, နၤဒီးယၤပကခီသကိးထံကျိလီၤ. ဒီးစီၤပၤနာ်က့ လၢအသးသမူကထူၣ်ဖျဲးကီးဒီး အဝဲခီဝဲဒၣ်ထံကျိတဘိအံၤဒီးတုၤဆူလၢဘၣ်ခီ, ဒီးအဝဲဒၣ်ကွၢ်တရံးက့ၤဝဲဒၣ်လၢ တၢ်ကဘူၣ်အကျါန့ၣ် ဘၣ်မနုၤအဃိ ပအိၣ်ဒီးတၢ်ခူသူၣ်, ကျဲတဘိအံၤပှၤသ့ၣ်ညါအိၣ်ဒၣ်ယၤ, ဒီးယပှၤကူၣ်လိာ်တၢ်ဒုၣ်ဒါသ့ၣ်တဖၣ်သ့ၣ်ညါလဲၣ်. အဝဲကွၢ်ဆိဝဲဒၣ်လၢတုၤလၢထံကျိဝၣ်ဘၣ်ခီ, ဒီးကွၢ်ဆိဝဲဒၣ်န့ၣ် ထံၣ်ဝဲဒၣ် တယၢၤခၣ်န့ၣ် မ့ၢ်ဒၣ်ထွံၣ်တဒုလၢအဝဲအဲၣ်ဝဲဒၣ်ဆှၢအီၤန့ၣ်လီၤ. အဂ့ၢ်ဒ်လဲၣ် ဖဲစီၤပၤဃ့ၢ်ထီၣ်န့ၣ် ထွံၣ်တဒုသ့ၣ်ညါထွဲ, ဒီးထွံၣ်တဒုန့ၣ် အဲၣ်ဒိးဃ့ၢ်ဟးထီၣ် အဲၣ်ဒိးဃ့ၢ်လီၤ တိပသ့ၣ်ဝဲဒၣ် ထွံၣ်အကလိာ်ခါန့ၣ် တိဝဲဒၣ်, ဆၣ်ဖိကီၢ်ဖိဂၤအိၣ်အ့ဆ့လီၤ. ထွံၣ်တဒုတိနီၢ်ကီၢ်လီၤန့ၣ် ဒုၣ်ဒါသ့ၣ်တဖၣ်ဟဲတုၤလီၤန့ၣ် ထွံၣ်တဒုလီၤဆီဒၣ် ပျၢ်လီၤစါကွၢ်, ပှၤပျၢ်လီၤဘျီ အဝဲဃ့ၢ် ဒုၣ်ဒါဃ့ၢ်ပိာ်အခံယူၢ်လီၤ. အဃိန့ၣ် အဝဲဒၣ်နၢဘၣ်စီၤပၤအစိတၢ်အိၣ်ဒီးစီၤပၤတဆံးလိန့ၣ် စီၤပၤအနးဒ်လဲၣ်. အဃိန့ၣ် ပထံၣ်ဘၣ်လၢတၢ်မနုၤလဲၣ်, စီၤပၤဃ့ၢ်ဒ်လဲၣ်မး တနံၤလၢခံကဘၣ်ခီဃာ်ဝဲဒၣ် ထံကျိတဘိအံၤမး ထွံၣ်တဒုဟဲတုၤလၢတၢ်ပူၤအခိၣ်ထီၣ်, အလူၤနၢက့ၤဝဲဒၣ် ထံကျိအဒိၣ်လီၤ နၢဝဲတဘၣ်, ဘျီအဝဲက့ၤတရံးဒီးဒုၣ်ဒါက့ၤပိာ်က့ၤဒီးစီၤပၤထူၣ်ဖျဲးလီၤ. တနံၤညါအံၤပအိၣ်ဘၣ်လၢဟီၣ်ခိၣ် လၢအိၣ်ဒီးဆွဲငင်အား လၢထုးပှၤ ထုးပှၤ, ဘၣ်မနုၤအဃိတဲထုးပှၤလဲၣ်န့ၣ်, ပဝဲသ့ၣ်တဖၣ် ပမ့ၢ်ကွၢ်လၢလံာ်စီဆှံ 1 မိၤၡ့ 19 န့ၣ် စဒိၣ်ဒီးကမိရၤ, မ့ၢ်ဒၣ်ဝ့ၢ်တဝ့ၢ်လၢလဲၤထီၣ်လဲၤထီၣ်, ဒီးပှၤအါဂၤန့ၣ်ဘၣ်သူၣ်ဘၣ်သး တုၤဒၣ်လဲာ်လၢ ကလူးဟဲတဲဟးထီၣ် ဘၣ်ဆၣ်ပထံၣ်ဘၣ်လၢတၢ်မနုၤလဲၣ်, နီတနၤ ပှၤဝ့ၢ်ဖိသ့ၣ်တဖၣ်ဟးထီၣ်တန့ၢ်ဘၣ်. ဒီးပှၤဝ့ၢ်ဖိဟးထီၣ်တန့ၢ်အီၤပၢ် စီၤလိာ် လၢမ့ၢ်ဒၣ်စီၤအၤဘြၤ ဒူၣ်ဖိထၢဖိန့ၣ်, အဝဲသ့ၣ်တဖၣ်ကလူးတဲဟးထီၣ်နီၤ, သုတဟးထီၣ်တဆ့ဝ့ၢ်တဖျၢၣ်အံၤ ပတစံၣ်ညီၣ်ဘၣ်, ဟးထီၣ်တန့ၢ်. လၢခံကတၢၢ်တၢ်မနုၤလဲၣ်, ယွၤအကလူးဘၣ်မိၣ်စု ဒီးဘၣ်ဆီၣ်ကွံာ်အီၤ ဟးထီၣ်တခါလီၤ. ကွၢ်တရံးလီၢ်ခံနီတစဲးတဂ့ၤ, တဘၣ်ကွၢ်လၢၤတၢ်တဂ့ၤ, ကစၢ်ယွၤကစံၣ်ညီၣ်တၢ်လီၤ. လဲၤတဘၣ်တရံးလီၢ်ခံတဂ့ၤ, ဒီးကလူးမၤလီၤဝဲဒီး ကလူးတရံးဃီၤသးဒီးတၢ်စံၣ်ညီၣ်လီၤလီၤ. ဘၣ်ဆၣ်ပထံၣ်ဘၣ်ဝဲဒၣ် လၢစီၤလိာ်အမါန့ၣ် ဒီးပတဲစီၤလိာ်အမါလီၤ. တနံၤညါအံၤဝဲပနာ်န့ၢ်စီၤလိာ်အမါဒံး, ဘၣ်မနုၤအဃိလဲၣ်, တၢ်ယီစ့ၢ် အဃိန့ၣ် မ်ကပသရၣ်တဂၤဆှၢတၢ်မၤ, တၢ်သူၣ်ဘၣ်သးမါ မၤသူန့ၣ်အဲၣ်ယၤန့ၣ်, တဲဒၣ်တမ့ၢ်လၢယအဲၣ်နၤ အိၣ်ဒၣ်ယသးယီစ့ၢ်အိၣ်နၤလီၤ. တၢ်လၢနမၤထီၣ်တဲာ်ကီန့ၣ်သးယီစ့ၢ်, အဂ့ၢ်ပသးယီစ့ၢ်လၢတၢ်မနုၤလဲၣ်. အဃိန့ၣ် ယသ့ၣ်နီၣ်ထီၣ်က့ၤ ပမုၢ်ဂၤတနီၤ မဲာ်ညါပကၠီၣ်ခွါယဲန့ၣ် ပကၠီၣ်လၢအဟံၣ်ဖီလာ်, ဘၣ်ဆၣ်စးလၢလဲၤပှ့ၤဝဲဒၣ်ဆီၣ်တဖျၢၣ်, အဘျီမ့ၢ်ဝဲဒၣ်ဆီဖိထီၣ်ဖိလီၤ. ညါထဲက့ၤကၠီၣ်ခွါ အံၤ ယသးကညီၤအံၤဆီဖိ, ယသးကညီၤအံၤထီၣ်ဖိ တနံၤညါလၢဆီဖိထီၣ်ဖိအဃိ ပယံၤဒီးကစၢ်ယွၤ, တနီၤနီၤလၢတၢ်မနုၤလဲၣ်, လၢပှ့ၤဟီၣ်ခိၣ် ပှ့ၤကရၢၢ်ဘီထီၣ်ဟံၣ် ပယံၤထီၣ်ဒီးယံၤထီၣ်ဒီးကစၢ်ယွၤအဃိန့ၣ်, ကလူးဘၣ်မိၣ်ဝဲဒၣ် မၤလီၤထွဲပှၤအတၢ်တၢ်ကွၢ်တဂ့ၤနီၤ. လၢတၢ်ဒ်အံၤအဘၢၣ်စၢၤန့ၣ် စီၤလိာ်အမါန့ၣ် ကွၢ်တရံးဝဲဒၣ် ဒီးတုၤခဲအံၤထံးလၢၢ်ထူၣ်တခါန့ၣ် အိၣ်ဒံးဝဲဒၣ်လၢအတရံးသးဒိလီၤ. အဃိန့ၣ်တနံၤအံၤ တဘၣ်သုသူၣ်ထီၣ်လၢၢ်ထူၣ်အသီတဖျၢၣ် လၢပမ့ၢ်ပှၤလၢအကွၢ်တရံးတၢ်အဖိလၢတဂ့ၤ. မ့မ့ၢ်တခီတၢ်မနုၤလဲၣ်, ပကမ့ၢ်ပှၤသ့ၣ်တဖၣ်လၢတနံၤအံၤ ဒ်ကစၢ်ယွၤတဲအသိး, ပကအိၣ်သကိးလၢတၢ်သွံၣ်လၢမ့ၢ်ကစၢ်ခရံာ်အသွံၣ်လၢအပှ့ၤက့ၤပှၤ တမ့ၢ်လၢတၢ်သံၣ်သူမီၤကျၢ်ဘၣ်. အသွံၣ်လၢအပှ့ၤက့ၤပှၤအံၤအပူၤ, အန့ၣ်မးတနံၤအံၤပဟးထီၣ် လၢဟီၣ်ခိၣ်တၢ်ထံဃၢကန့ၢ်လီၤ. တဘၣ်သုတဲလၢသုတဂ့ၤယၤဒီးမးန့ၣ်, တဘျီဘျီယမ့ၢ်ထံၣ်တၢ်လၢယသးလီန့ၣ် ယခီၣ်ဘၣ်တဲာ်တၢ်ဘၣ်တဲာ်ညါ ယကွၢ်ခံဘျီသၢဘျီ. အဃိန့ၣ်တနံၤအံၤ ပဘၣ်ပာ်သူၣ်ပာ်သး အဃိသရၣ်မုၣ်လဲၣ်တဲပှၤထီဘိလီၤ. ပမ့ၢ်ဘူၣ်ဒီးကစၢ်ယွၤန့ၣ် သ့ၣ်ညါလၢနယံၤဒီးဟီၣ်ခိၣ်လံ. တနံၤအံၤနကွၢ်ဟီၣ်ခိၣ်မ့ၢ်ဒိၣ်, ဟီၣ်ခိၣ်တၢ်ထံဃၢမ့ၢ်အါ, ကွၢ်လၢန့ၣ်ဒီးသးလီဒံး, ကွၢ်လၢန့ၣ်ဒီးသးယီစ့ၢ်ဖၠးတန့ၢ်ဒံးဘၣ်န့ၣ် နဘူၣ်တလၢဒီးဟီၣ်ခိၣ်လံ. အဃိ ပာ်သူၣ်ပာ်သးက့ၤ လၢပဝဲသ့ၣ်တဖၣ် ပကမ့ၢ်ပှၤလၢအခီဂာ်သကိး ခရံာ်အသွံၣ်လၢအယွၤလီၤလၢပဂီၢ်, ဒီးပကအိၣ်လၢ ဟံၣ်လၢကစၢ်ယွၤမၢ အဖိအလံၤသ့ၣ်တဖၣ် အိၣ်ဝဲဒၣ်လၢဟံၣ်အပူၤန့ၣ်တက့ၢ်. အဂ့ၢ်ဒ်လဲၣ်, တနံၤညါအံၤ ပှၤလၢအဒုးထူၣ်ဖျဲးပှၤ, ကစၢ်ယွၤန့ၣ်ပှ့ၤက့ၤပှၤလၢအသး, ဘၣ်ဆၣ်တနံၤအံၤပဝဲပထူၣ်ဖျဲးဒၣ်လဲာ် သးယီစ့ၢ်တကိးဒံးဘၣ်, ပှၤအံၣ်စရ့လးဖိသ့ၣ်တဖၣ်ဟးထီၣ် သ့ၣ်နီၣ်ထီၣ်က့ၤဝဲဒၣ် ပသဲသးဝါ, မ့ၢ်သ့ၣ်နီၣ်ထီၣ်အတၢ်အဲၣ်တီထါဘၣ်အိၣ်, သ့ၣ်နီၣ်လၢပသဲသးဂီၤ, ပသဲသးဝါ, ဘၣ်မနုၤလဲၣ် နဟးလၢမဲာ်မုၢ်ခိၣ် နသးကအူသၢ ဘၣ်ဆၣ်ပထံၣ်ဘၣ်လၢတၢ်မနုၤလဲၣ်, အဝဲသ့ၣ်တဖၣ် ခီဖျိလၢသ့ၣ်နီၣ်တၢ်အံၤ ဒီးဆိကမိၣ်ဝဲဒၣ်ကျဲတခါအံၤ စီၤမိၤၡ့ဆှၢအီၤလီၤ. ဘၣ်ဆၣ်အဝဲသ့ၣ်မ့ၢ်လဲၤတုၤဝဲဒၣ်လၢတၢ်လီၢ်လၢကစၢ်ကတဲာ်ကတီၤတၢ်နုၢ်ထံဒီးကနဲစီ ပလဲၤတုၤလၢအီစထြ့လယါအမဲရကၤန့ၣ် ပမုၢ်ဂၤသ့ၣ်တဖၣ်တဲဒၣ် အ့ ခ့မးဖဲတုၤလၢတၢ်နုၢ်ထံကနဲစီအလီၢ်လီၤ. ဘၣ်မနုၤလဲၣ်, ပထံၣ်ဘၣ်တနီၤနီၤန့ၣ် အဝဲသ့ၣ်တဖၣ်အီၣ်တၢ်အီၣ်တၢ်အီသ့ၣ်တဖၣ် ပှဲၤယံာ်ကဲသ့ၣ်တၢ်အပူၤ, ပှဲၤဒီး ပထံၣ်ဘၣ်လၢ သိလ့ၣ်အိၣ်, ဒ်သိးပလဲၤလၢပသရၣ်မုၣ်မုၢ်ဒါအဝဲၢ်ခွါအဟံၣ် အဝဲအဖိအိၣ်ဂၤ 10, ယလဲၤယဆိကမိၣ်လၢတၢ်အိၣ်ဖှိၣ်အီၤ, အဟံၣ်မဲာ်ညါသိလ့ၣ်အိၣ်ယဲၢ်ခိၣ်ဃုခိၣ်, ဘါယွၤတဘျီဘျီကဲညါတၢ်အိၣ်ဖှိၣ်တဖု, ပျီမးပျီ, ဆိပထံၣ်ဘၣ်တၢ်မနုၤလဲၣ်, အဝဲသ့ၣ်တဖၣ်မ့ၢ်ဘၣ်ဃးဒီးတၢ်အီၣ်တၢ်အီတမး ဃုသးတမးရ့အီၣ်ဝဲဒၣ်, အဝဲသ့ၣ်အီၣ်ဒၣ်ကလၤသုဃုသးလၢအကစံၣ်ဒါလၢာ်, ဝဲပဃုသးန့ၣ် ပှၤလၢအန့ၣ်ဒီးအီၣ်လီၤ. အဃိန့ၣ်ပထံၣ်ဘၣ်လၢ တၢ်အီၣ်တၢ်မၤန့ၣ်အဝဲသ့ၣ် ရ့အီၣ်ဝဲဒၣ်, ဒီးမ့မ့ၢ်လီၤစပံးသၣ်ဒိ cherry သၣ်ဒိ ဒီးပတဲဖဲတၢ်မၤအီၣ်သးပတၢ်ဝဲ cherry သၣ်ဖးအံၤ, ဆိတၢ်မနုၤလဲၣ်, အီၣ်ပာ်လီၤတၢ်လၢစပွဲခိၣ်ထီဘိလီၤ. ပထံၣ်ဘၣ်တၢ်မနုၤလဲၣ်, တၢ်မၤသး အဝဲသ့ၣ်လဲၤတုၤ, အဃိန့ၣ် ပှၤအံၣ်စရ့လးဖိသ့ၣ်တဖၣ်တတုၤလၢကီၢ်တၢ်စံးပာ်အခါန့ၣ် အဝဲသ့ၣ်တဖၣ်သ့ၣ်နီၣ်ဝဲဒၣ်ပသဲသး သ့ၣ်နီၣ်ဝဲဒၣ်, အဃိ အဝဲသ့ၣ်တဖၣ် တဘျီဘျီလၢကျဲအခၢၣ်သး, ပဆိကမိၣ်လၢတၢ်တခါအံၤ ကိးနၤလဲၣ်, နတၢ်လဲၤတကတၢၢ်ဒံးဘၣ်. အဃိန့ၣ် missionary သရၣ်ကဲက့ၤလၢ Africa ကီၢ် ထံၣ်ဝဲဒၣ်လၢကဘီယူၤပျီပှၤဟဲစိာ်ပသ့ဝဲဒၣ်အီၤအါကံလီၤန့ၣ်, လၢခံလီၤန့ၣ် အဝဲသ့ၣ်ကွၢ် ပဝဲဒ်တလိၣ် ပှၤတမ့ၢ်ပှၤကဟဲစိာ်ပှၤထဲဘၣ်. ထံၣ်ဝဲဒၣ်လၢ president လဲၤဟးဒၣ်လၢ Africa ကီၢ် လၢအိၣ်ဒၣ် 16 မံးနံး, 16 မံးနံး, ဟဲက့ၤလီၤန့ၣ် ပှၤစိာ်အံၤမး president လၢအဲၣ်ဝဲဒၣ်ပှၤ Africa ဖိလဲၤတူၢ်ဆါခီၣ်ဆါသး ဖဲန့ၣ် missionary သရၣ် ဒီးမွဲကလဲၤတူၢ်ဆါသးအိၣ် 36 နံၣ်လံ. ဟဲက့ၤမတၤမးတတူၢ်လိာ်, မတၤမးတဟဲစိာ်, အဘျီအဝဲသ့ၣ်အါငဲၢ်, အ့ ကစၢ်ယွၤ တမတၤလဲၤဟးဒၣ် 16 မံးနံး, ဝဲပလဲၤအိၣ် 36 နံၣ် ဖဲက့ၤမတၤမးတဟဲစိာ်ဘၣ်, အသးဘၣ်ဒိအမဲာ်ထံမဲာ်နိလီၤ. ဖဲန့ၣ်သုကွၢ်ဒၣ်ကစၢ်ယွၤလီၤ ကစၢ်တဲဒၣ် ဖိခွါဧၢ, နဟဲက့ၤမးတတုၤဒံးလၢနလီၢ်န့ၣ်, မ့ၢ်တုၤနလီၢ်ခဲကဒီး ယကစိာ်စိာ်နၤ ဂ့ၤန့ၢ်ဒံးအအံၤန့ၣ်လီၤ. အဃိန့ၣ်တဘျီဘျီတဘၣ်အလီၤကံတဂ့ၤ, တဘၣ်ဆုံးဖြတ်စောတဂ့ၤ. ပထံၣ်ဘၣ်ပှၤအံၣ်စရ့လးဖိသ့ၣ်တဖၣ် အဆုံးဖြတ်စောအဃိန့ၣ် ပထံၣ်ဘၣ်တဘျီဘျီပာ်ဒံးပာ်ကမၣ်ဘၣ်ကစၢ်ယွၤ, မၤဘၣ်ကစၢ်ယွၤလၢတၢ်စံးတၢ်ကတိၤရၢဆၢသ့ၣ်တဖၣ်အိၣ်ဝဲဒၣ်လီၤ. အဃိန့ၣ်ဖဲပထံၣ်ဘၣ်လၢ ကစၢ်ယွၤတဲဝဲဒၣ်, တဲဘၣ်နဖိ, တၢ်တခါအံၤတဘၣ်ဝံၤဖဲဘၣ်နီၤ. ဖဲသုအီၣ်ဘူၣ်လဲၤကပာ်တဘျီဂ့ၤတဘျီဂ့ၤ သ့ၣ်နီၣ်က့ၤတၢ်မနုၤလဲၣ်, ကစၢ်ယွၤလၢအမၤထူၣ်ဖျဲးပလဲၤကဲကုၢ် 430 နံၣ်န့ၣ် ဒုးထူၣ်ဖျဲးပှၤ, ဒီးပဝဲသ့ၣ်တဖၣ် ပဘၣ်အိၣ်ဒီးတၢ် stand by လၢကစၢ်ယွၤအဂီၢ်, ဒီးမုၢ်တနံၤန့ၣ် ဖိလံၤသ့ၣ်တဖၣ်ကဘၣ်သ့ၣ်ညါစ့ၢ်ကီးဝဲဒၣ်န့ၣ်လီၤ. အဃိန့ၣ် တနံၤအံၤ မ့ၢ်တၢ်တခါလၢ လံာ်စီဆှံသိၣ်လိက့ၤပှၤ လၢပမူပဒါအိၣ်ဝဲဒၣ်ဒ် ပဝဲဒ်ပမ့ၢ်ပှၤအဲၣ်ယွၤ, ပမ့ၢ်ပှၤပာ်ဒိၣ်ယွၤထါဘၣ်အိၣ်, တနံၤအံၤ ပဖိပလံၤအကံၢ်စၢ်စ့ၢ်ကီး ကဘၣ်မ့ၢ်ဒ်ပှၤအဲၣ်ယွၤ ပာ်ဒိၣ်ယွၤန့ၣ်လီၤ. ကဲ စဲးပာ်ကီး 2 မိၤၡ့ 12 အဆၢဖိ 28 တဲဝဲဒၣ်ဒ်လဲၣ်. ဒီးပှၤအံၣ်စရ့လးဖိလဲၤမၤတၢ် ဒ်ယွၤမၢလိာ်စီၤမိၤၡ့ ဒီးစီၤအၤဟရိၣ်အသိးန့ၣ်, မၤဝဲ ဖဲအသ့လီၤတမ့ၢ်ဘၣ်, မၤဝဲဒ်န့ၣ်လီၤ. တနံၤညါအံၤကစၢ်ယွၤသးလီၤ တၢ်ဒိကနၣ်ကစၢ်ယွၤအကလုၢ်ကထါ ဒ်ကစၢ်ယွၤတဲန့ၣ်တဘၣ်မလဲၣ်, ကဘၣ်ဟဲထီၣ်ဝဲဒၣ်ဒ်န့ၣ်လီၤ. နမ့ၢ်တမၤသ့အသ့မး, ဘၣ်ဆၣ်တၢ်လၢကစၢ်အကလုၢ်ကထါန့ၣ် နဘၣ်မၤအဂီၢ် အဝဲဒၣ်မၢလီၤဝဲဒၣ်န့ၣ်လီၤ. အဃိန့ၣ် ပကွၢ်ဖဲ 2 သ့းစၤလနံ အဆၢဖးဒိၣ် 1 အဆၢဖိ 8 န့ၣ် လံာ်စီဆှံသိၣ်လိပှၤဒ်လဲၣ်. 2 သ့းစၤလနံ အဆၢဖးဒိၣ် 1 အဆၢဖိ 8 အဝဲဒၣ်လံာ်စီဆှံလၢပှၤလၢအတမၤထွဲကစၢ်အကလုၢ်ကထါသ့ၣ်တဖၣ်အဂီၢ်, ယွၤအတၢ်အၢၣ်လီၤအိၣ်ဝဲဒၣ်ဒ်လဲၣ်, တဲဝဲဒၣ်ဒ်လဲၣ်. လၢမ့ၣ်အူလၢ်အပူၤ, လၢအကဟ့ၣ်ဆၢတၢ်လၢပှၤတသ့ၣ်ညါဘၣ်ယွၤ, ဒီးပှၤတစူၢ်ဘၣ်ပကစၢ်ယ့ၣ်ၡူးခရံာ် အတၢ်သးခုကစီၣ်အကတီၢ်လီၤ. တနံၤညါအံၤပှၤလၢအတမၤ, ဒီးပှၤလၢအတစူၢ်ခရံာ်သ့ၣ်တဖၣ်အံၤန့ၣ်, တၢ်စံၣ်ညီၣ်အိၣ်ဝဲဒၣ်လၢအဂီၢ်ကိးဂၤဒဲးလၢမ့ၣ်အူလၢ်, လၢပစံးဝဲဒၣ်လၢမ့ၢ်ဒၣ် တၢ်စံၣ်ညီၣ်လၢအမ့ၢ်ဒၣ် လရာ်အံၤန့ၣ်လီၤ. အဃိန့ၣ် တနံၤညါအံၤပဝဲ ပကကွၢ်ဖဲ 1 ပ့းတရူး 4:17 အီၤ, လံာ်စီဆှံသိၣ်လိပှၤဒ်လဲၣ်. 1 ပ့းတရူး 4:17 လံာ်စီဆှံတဲကဒီးပဝဲသ့ၣ်တဖၣ်ဒ်လဲၣ်. ပကဖးသကိး. အဂ့ၢ်ဒ်အံၤ, အဆၢကတီၢ်လၢတၢ်စံၣ်ညီၣ်ကဘၣ်ဆိယွၤအဟံၣ်န့ၣ် ဘၣ်လံဝဲလံ. နၤလၢနမ့ၢ်ပှၤစူၢ်က့ၤနာ်က့ၤတၢ် အဟံၣ်ဖိဃီဖိဒၣ်လဲာ်န့ၣ်, တၢ်စံၣ်ညီၣ်အမုၢ်နံၤန့ၣ် နကဘၣ်ခီဖျိတၢ်တခါအံၤကိးဂၤဒဲးလီၤ. အဃိန့ၣ် နဲလၢနမ့ၢ်ပှၤသ့ၣ်ညါတၢ်အုၣ်က့ၤခီၣ်က့ၤလီၤတံၢ်လံဒၣ်လဲာ် နမ့ၢ်ဘၣ်လဲၤခီဖျိဝဲဒၣ် တၢ်စံၣ်ညီၣ်တခါအံၤန့ၣ်, ဆဲးဖးကွၢ်တဲဒၣ်ဒ်လဲၣ်. ပှၤလၢအတစူၢ်တနာ်ဘၣ်ယွၤအတၢ်သးခုကစီၣ်တဖၣ်န့ၣ်, အကတၢၢ်ကမၤအသးဒ်လဲၣ်န့ၣ် ပသးစဉ်းစားကွၢ်. တနံၤညါအံၤ အဝဲသ့ၣ်အတၢ်အကတၢၢ်န့ၣ် နၤဆိကမိၣ်ကွၢ်. နဲလၢနသ့ၣ်ညါယွၤ နဘၣ်လဲၤခီဖျိတၢ်ဒ်အံၤမ့ၢ်အိၣ်န့ၣ်, အဝဲလၢတသ့ၣ်ညါယွၤသ့ၣ်တဖၣ်အံၤန့ၣ် ပကဘၣ်တဲအဝဲသ့ၣ်တဖၣ် လၢတနံၤညါအံၤ ကဒိကနၣ်ကစၢ်ယွၤအကလုၢ်လီၤ. အဃိန့ၣ် ပကကွၢ်လၢလံာ်မၤတၢ်အပူၤ, လံာ်မၤတၢ်အဆၢဒိၣ် 20 အဆၢဖိ 21, အဃိတနံၤအံၤပဂုာ်ကျဲးစၢးတဲဝဲဒၣ်ကစၢ်အဂ့ၢ်, ပဂုာ်ကျဲးစၢးတဲတၢ်သးခုကစီၣ်န့ၣ်မ့ၢ်ဒၣ် လၢတနံၤညါအံၤ မူဒါလၢကစၢ်ယွၤဟ့ၣ်ပှၤတခါအံၤ ပကမၤလၢထီၣ်ပှဲၤထီၣ်အဂီၢ်လီၤ. မၤတၢ်အဆၢဖးဒိၣ် 20 အဃိန့ၣ် ခရံာ်တၢ်အိၣ်ဖှိၣ်တနံၤညါအံၤ ကဘၣ်မၤတၢ်သးခုကစီၣ်, ဘၣ်ဆၣ်တနံၤညါအံၤ ခရံာ်တၢ်အိၣ်ဖှိၣ်သ့ၣ်တဖၣ် တဖုဒီးတဖုတတဲလီၤအသးအဖၢဒံးလီၤနၤဧၢ, တဖုဒီးတဖုတဲထီၣ်ဒံးအမိၢ်အဖၢ နဘၣ်တဲခရံာ်အဂ့ၢ်မး, တဖုဒီးတဖုအိၣ်ဒၣ်ထဲနဘၣ်ရှင်းဒၣ် ပြဿနာ ဒ်န့ၣ် တနံၤညါအံၤ တမ့ၢ်တၢ်လၢအဘၣ်ကစၢ်ယွၤအသးဒံးဘၣ်. အဃိန့ၣ် တနံၤညါအံၤ ပကပာ်သူၣ်ပာ်သးက့ၤ, တၢ်သးခုကစီၣ်ကဘၣ်ဖျိးထီၣ်က့ၤ လၢပှၤတသ့ၣ်ညါယွၤအကျါန့ၣ်, ဘၣ်ရှဲဒၣ်လီၤတၢ်ကီတၢ်ခဲလၢခရံာ်တၢ်အိၣ်ဖှိၣ်သ့ၣ်တဖၣ်အပူၤတကတၢၢ်လၢနီတဘျီဘျီ, မ့ၢ်ပဝဲသ့ၣ်တဖၣ် ပကမၤန့ၢ်သးသမူကစီဒီဧါ. မၤတၢ် 20 ဆၢဖိ 21 န့ၣ် တဲဝဲဒၣ်ဒ်လဲၣ်. ဒီးအုၣ်အသးလၢပှၤယူဒၤဖိ ဒီးပှၤဟ့လ့ၣ်ဖိအမဲာ်ညါ, လၢတၢ်ပီၢ်ယၢ်လီၤက့ၤပသးလၢယွၤအမဲာ်ညါ, ဒီးတၢ်စူၢ်က့ၤနာ်က့ၤပကစၢ်ယ့ၣ်ၡူးခရံာ်အဂ့ၢ်အကျိၤဒ်လဲၣ်န့ၣ် သုသ့ၣ်ညါလီၤ. အခီပညီန့ၣ် အဝဲသ့ၣ် recommend လီၤအသးအပူၤလံ. ပှၤတဖုအံၤခဲလၢာ်သ့ၣ်ညါပူၤခရံာ်လံ. လၢအဝဲသ့ၣ်အတၢ်အိၣ်မူန့ၣ် ကဘၣ်အၢၣ်လီၤတူၢ်လိာ်ခရံာ်ဒ်လဲၣ်န့ၣ် အဝဲသ့ၣ်တဲဝဲဝံၤလံ. ဘၣ်ဆၣ်ပဝဲ တနံၤညါအံၤ ပှၤတသ့ၣ်ညါဒံးကစၢ်ခရံာ် လၢအမ့ၢ်တၢ်အုၣ်က့ၤခီၣ်က့ၤ တနီၤနီၤဒ်နၢ်ဟူပူၤဝဲလၢ ထဲနၢ်ဟူပူၤဝဲန့ၣ် တမ့ၢ်ဒ်တၢ်မ့ၢ်တၢ် တနီၤနီၤဒ်တၢ်မနုၤလဲၣ်, သ့ၣ်ညါဝဲ, ကြားဖူးတယ်, အဲ့ဒီဘုရားကျောင်း ကြားဖူးတယ်, ထဲန့ၣ်န့ၣ်တန့ၢ်ဒံးဘၣ်. တနီၤနီၤဒ်တၢ်မနုၤလဲၣ်, ပထံၣ်ဘၣ်လၢတၢ်မနုၤလဲၣ်, အခီပညီန့ၣ်မ့ၢ်ဝဲဒၣ် ရူးလံာ်စီဆှံအလိၤဘၣ်, ထဲန့ၣ်နာ်က့တမ့ၢ်ဒံး. ပှၤတနီၤနီၤန့ၣ် နလဲၤဘါယွၤဘါအိၣ်လၢမူခိၣ်ပၢ်ဘၣ်, မၤကမုာ်ဒီပုၢ်ဝဲၢ်မုၣ်တဂၤ နလဲၤဘါဒီး ကၠါနးနး ရူးပျၢ်ယၤဒီးလံာ်စီဆှံသးအံၤတၢ်တဆိဘၣ်. အလီၤဒ်မနုၤနတၢ်အိၣ်ဖှိၣ်ဘျီ, သရၣ်ယမါယတဘျၢထံအီၤ, အဘျီယဘၣ်ဆဲးတဲတၢ်ဖျဲယတဲတဘၣ်, နဝၤဘျၢထံ နဝၤဘျၢထံ ဝဲတလဲၤဘါယွၤ သးလဲၤဘါယွၤတုၤမီၤတဘျီတဘျီ အဝဲတဘျၢထံလဲၤဘါယွၤတုၤ အဝၤလၢဘျၢထံတလဲၤဘါယွၤ. အဃိန့ၣ် တနံၤညါအံၤပှၤအိၣ်ဒ်န့ၣ် ပှၤဒ်တစ့ၢ်ဆၣ်ဒံး, မ့မ့ၢ်ထဲန့ၣ်ဒ်တစ့ၢ်ဆၣ်ဒံး, တနီၤနီၤဒ်တၢ်မနုၤလဲၣ် အဝဲသ့ၣ်တိာ်ပာ်ဝဲ, တနံၤန့ၣ် န့ၣ်ဆ့ခမဲဆရာ တစ့ၢ်ဆၣ်ဒံး, မ့ၢ်မနုၤလဲၣ်ဆို တနံၤညါအံၤကစၢ်အကလုၢ်ကထါန့ၣ် အဃိယသ့ၣ်နီၣ်, ပှၤတဂၤအိၣ်တဆူၣ် လဲၤပျးအသး, ဖဲန့ၣ်တဲဝဲဒၣ် ကသံၣ်သရၣ်ဧၢ, ယသးတခါ ယမ့ၢ်သးဆါ, ကသံၣ်သရၣ်မၤကွၢ်, ဒီးကွၢ်, နလီၤအါန့ၣ်, ဖဲန့ၣ်န့ၣ် ကသံၣ်သရၣ်အ့ၣ်လိာ်ကသံၣ်, လၢခံတနွံဟဲလီၤ, သရၣ်ဧၢ တဘျါဘၣ်. ဖဲန့ၣ်ကသံၣ်သရၣ်တဲအီၤ ဒီးယဒိနၤကသံၣ်နတအိၣ်, တဲသရၣ်ဧၢ, ယက့ၤပာ်ကသံၣ်ဖီၣ်လၢယသးနါပှၢ်အဘူးကတၢၢ်လီၤ. ယမံအိၣ်ဖဲယံာ်ဒံး ယပာ်ဖဲ ကသံၣ်သရၣ်တဲ, မ့ၢ်ဆါလၢနခိၣ်နပာ်ဖဲ, မ့ၢ်ဆါလၢနသးနပာ်ဖဲ ကသံၣ်ဖီၣ်မ့ၢ်တနုာ်လီၤလၢနပူၤတဘျါနီတဘျီ. အဃိတနံၤအံၤပဝဲသ့ၣ်တဖၣ်န့ၣ် တနီၤနီၤန့ၣ်အိၣ်ဒံးဒၣ်လဲာ် ကြားဖူးတယ်, သိတယ်, အလွတ်ရထားတယ်, တနီၤနီၤန့ၣ်အိၣ်ဒံးတၢ်မနုၤလဲၣ်, လုပ်ဖို့ရှိတယ်, အန့ၣ်န့ၣ်န့ၣ်တမ့ၢ်ဒံးတၢ်လၢတၢ်ပှဲၤဘၣ်. အဃိန့ၣ် ဒ်ကၠိဖိတဂၤအသိးန့ၣ် ပဝဲသ့ၣ်တဖၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအလဲၤခီဖျိတၢ်ဒီးစဲနၤဧၢ, နတလဲၤခီဖျိတၢ်ဒိးစဲးန့ၣ် နသးဖျိဒ်လဲၣ်, ဖံးမူစိတ်ကူးထားတယ်, အားလုံးအလိုရတာ, နတဖျိဘၣ်. အဃိန့ၣ် တနံၤအံၤပဝဲသ့ၣ်တဖၣ် သုတမ့ၢ်လၢပှၤနၢ်ဟူ, သုတမ့ၢ်လီၤလၢ အဝဲသ့ၣ်သ့ၣ်ညါဝဲလံ ထံၣ်န့ၣ်, ကဘၣ်မ့ၢ်ပှၤလၢအယူၢ်လီၤကစၢ်ခရံာ်, ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်လၢအဝဲသ့ၣ်အပူၤ. အဃိန့ၣ် ပမ့ၢ်ကွၢ်ဖဲကစၢ်ခရံာ် ထံၣ်လိာ်အသးဒီးၡၤမရံမုၣ် လၢလံာ်ယိၤဟၣ်အဆၢဖးဒိၣ် 4 ဖဲန့ၣ် ပကထံၣ်ဘၣ် ကစၢ်ခရံာ်အိၣ်တ့ၢ်လဲၤဃ့အိၣ်ထံ လၢၡၤမရံမုၣ်တဂၤ, ၡၤမရံမုၣ်တဂၤတဲ နမ့ၢ်လၢပှၤယူဒၤ, ပှၤယူဒၤန့ၣ်တအိၣ်ထံလၢၡၤမရံအိၣ်နီတဘျီ နတသ့ၣ်ညါ လၢအမ့ၢ်ဒၣ်တၢ်ဒုးအိၣ်. ဖဲန့ၣ်ကစၢ်ခရံာ်တဲဒၣ် နမ့ၢ်သ့ၣ်ညါပှၤလၢ အဃ့ဝဲနၤထံန့ၣ် တၢ်တသူလၢနသး နကဃ့ဝဲထံန့ၣ်လီၤ. ဖဲန့ၣ်ပိာ်မုၣ်တဂၤတဲ နမ့ၢ်မတၤလဲၣ်. အဘျီကစၢ်ခရံာ်တဲဒီးတၢ်ဂ့ၢ်တၢ်တခါမ့ၢ် အ့မး, နမ့ၢ်အဲၣ်ဒိးအိၣ်ထံတခါန့ၣ် လၢယဟ့ၣ်နၤဒီး နကဘၣ်က့ၤကိးန့ၢ်ယၤနဝၤန့ၣ်လီၤ. တဲဒၣ်ယဝၤတအိၣ်ဘၣ်, ကစၢ်ခရံာ်တဲနဝၤတအိၣ်န့ၣ်ဘၣ်. တၢ်အံၤအဃိန့ၣ် ယဖးဘၣ်လၢ commentary ပူၤဒီးယသဘောကျ, တဲဒၣ်နတဲနဝၤတအိၣ်ဘၣ်, နဝၤတၢတဆီပာ်တ့ၢ်နၤ, ကစၢ်ခရံာ်ကိးန့ၢ်အီၤဒီးအမံၤကကနန, ဘျီဝဲဖုးဘၣ်သး, နသးယီစ့ၢ်တလၢာ်နဝၤဒံးဘၣ် တုၤခဲအံၤဒ်နဲၣ်နၤလီၤပာ်တ့ၢ်နၤ အဃိန့ၣ် နအစးထီၣ်လၢအသီတဂၤ, အသီတဂၤ ဘၣ်မနုၤလဲၣ်, အဝဲဒၣ် တပာ်လုၢ်ပာ်ပှ့ၤနၤဘၣ်. အဃိနစးထီၣ်ဒီးအသီတဂၤ, နစးထီၣ်အသီတဂၤ အဃိသတးန့ၣ် အတၢ်ကဲထီၣ်မနုၤလဲၣ်, တလ့ၣ်မကောင်း တလ့ၣ်ပြောင်း, တလ့ၣ်မကောင်း တလ့ၣ်ပြောင်း အတၢ်သးမံတအိၣ်ဘၣ်. အဃိန့ၣ် တနံၤအံၤပဝဲသ့ၣ်တဖၣ် မၤပှဲၤဝဲဒၣ် အတၢ်သးမံလၢကမၤန့ၢ်ဝဲဒၣ်အဝၤလၢမဲာ်ညါတဂၤအတၢ်အဲၣ်ဂီၤ ပျါကွၢ်တဂၤတဂၤတန့ၢ်. အဃိန့ၣ် ဖဲကစၢ်ခရံာ်ကိးဝဲဒၣ် အဝဲ အဝၤတဂၤတဂၤတဂၤအမံၤလီၤ အတၢ်ကီတဲ နကမ့ၢ်ဝဲဒၣ်ဝံလီၤ. ဖဲန့ၣ် အဝဲဒၣ်သံကွၢ်ဒီးဘၣ်ဃးဒီး ၡၤမရံ ဒီးပှၤအံၣ်စရ့လးဖိသ့ၣ်တဖၣ် ဘါယွၤတဂၤန့ၣ် ဘၣ်လၢစံနါ, တဂၤဘၣ်လၢဝ့ၢ်ယရူၤၡလ့ၣ် ဘၣ်ဖဲလဲၣ်တခါန့ၣ် ကစၢ်ခရံာ်တဲ ယွၤမ့ၢ်သူၣ်မ့ၢ်သး, ဒီးတဲဒၣ် ယမ့ၢ်ထံၣ်ဘၣ်မ့ၡံအၤကဂ့ၤပသ့လီၤ. ဖဲန့ၣ်အဝဲတဲလဲၣ်, ပှၤလၢနဆၢထံၣ်အီၤမ့ၡံအၤန့ၣ် မ့ၢ်ပှၤလၢအကတိၤတၢ်ဒီးနၤ အခဲပိာ်မုၣ်တဂၤသးပ့ၤနီၣ်ကွံာ်, ဘ့ၣ်လီၤကွံာ်အတၢ်ခဲလၢာ်, ဘ့ၣ်လီၤကွံာ်အတၢ်ခဲလၢာ် ဘ့ၣ်လီၤကွံာ်အခီၣ်ဖံး လၢအဝဲဟဲဒိးပာ်ဝဲခဲလၢာ် သးပ့ၤနီၣ်လီၤသး မဲာ်ညါတတဲဒီးမတၤမး တအိၣ်လၢသဝီပူၤ ပှၤဆိကမိၣ်စ့ၢ်ကီး အခဲက့ၤဃ့ၢ်လၢသဝီပူၤဒ်ပှၤအသီတဂၤ. အဃိန့ၣ် ကစၢ်ယွၤသးလီဒၣ် ပှၤအသီတဂၤလၢခရံာ်အကလုၢ်ကထါမူလၢပူၤ ယထံၣ်ဘူးမ့ၡံအၤ, တမ့ၢ်တနၢ်ဟဲကွၢ် ပှၤဟဲဃ့ၢ်အါမး, ဒီးပှၤဟဲတဲ တမ့ၢ်လၢပိာ်မုၣ်တဂၤတဲ ပဝဲစ့ၢ်ကီးပအဲၣ်ဒိးထံၣ်နၤ ကဘၣ်မ့ၢ်ဒ်န့ၣ်, အခဲအံၤဟူလူၤပြောတာကြားဖူးတယ်, ရင်းနှီးဖူးတယ် ထင်နေလောက်ဒီး တနံၤညါအံၤ တမ့ၢ်ဒ်တၢ်ဒိကနၣ်ဘၣ်. မ့မ့ၢ်ပကထံၣ်ဘၣ်ဒၣ် လၢအဖံစီၤမိၤၡ့ ဒီးစီၤအၤဟရိၣ်န့ၣ် အဝဲသ့ၣ်တဖၣ်တမ့ၢ်ဝဲဒၣ် မၤဝဲဒၣ် ဖဲအသ့ပူၤ ဒ်ယွၤအကလုၢ်အသိး အဝဲသ့ၣ်မၤဝဲဒၣ်လၢထီၣ်ပှဲၤထီၣ်အဃိန့ၣ် ပထံၣ်ဘၣ်ဝဲဒၣ်တၢ်မနုၤလဲၣ်, ကစၢ်ယွၤအိၣ်ဒီးအတၢ်အၢၣ်လီၤ လၢအမၤတၢ် လၢပှၤအံၣ်စရ့လးဖိသ့ၣ်တဖၣ်အဂီၢ်န့ၣ် ပထံၣ်ဘၣ်ဝဲဒၣ် ဖဲလီၤလီၤဆီဆီ ဒ်ယွၤအကလုၢ်အသိး အဝဲသ့ၣ်မၤဝဲဒ်န့ၣ်လီၤ. အဃိန့ၣ် မးသဲအဆၢဒိၣ် 7 အဆၢဖိ 24 ပရူးဘၣ် ပှၤလၢနၢ်ဟူယကလုၢ်ကထါ ဒီးတိၢ်န့ၢ်ဝဲန့ၣ် ယကဒိလီၤလၢ ပှၤကူၣ်ဘၣ်ကူၣ်သ့ လၢအသူၣ်ဟံၣ်လၢလၢၢ်ခိၣ် ဝံၤဘျီတၢ်မနုၤဟဲဒ်လဲၣ်, တၢ်ဟဲဆူထံလုၢ်ဘၢတၢ်တဘၣ်ဝဲဘၣ် ဘၣ်ဆၣ်သူၣ်ဟံၣ်လၢတၢ်မနုၤလဲၣ်, အဝဲသူၣ်လီၤအသးလၢကစၢ်ယွၤအကလုၢ်ကထါအဖီခိၣ်လံအဃိန့ၣ် တၢ်ဆီၣ်သနံးအိၣ် ဘၣ်ဆၣ် အဝဲသ့ၣ်လီၤပှီၢ်ဝဲဒၣ်တန့ၢ်ဘၣ်. အဃိတနံၤအံၤ မ်ပသုတမ့ၢ်ပှၤလၢအမၤလိ Bible study တဂ့ၤ, မ်ပသုတမ့ၢ်ပှၤသ့ၣ်တဖၣ်လၢနၢ်ဟူကစၢ်အကလုၢ်ကထါတဂ့ၤ, မ်ပသုတမ့ၢ်ပှၤသ့ၣ်တဖၣ်လၢဟဲဒီးမၤလိသကိးတၢ်တဂ့ၤ, မ့ၢ်တခီမ့ၢ်ပှၤသ့ၣ်တဖၣ်လၢနၢ်ဟူတိၢ်န့ၢ်ကစၢ်အကလုၢ်ကထါ ဒီးသူၣ်လီၤပသိးသကိးလၢ ကစၢ်အကလုၢ်ကထါ ဒ်တၢ်ညါအံၤ ဒ်ယွၤအကလုၢ်အသိး မၤဝဲဒ်န့ၣ် ကိးဂၤဒဲးန့ၣ်တက့ၢ်. လၢအကတၢၢ်တဆၢ ပကဖးကွၢ်လံာ်စီဆှံတတီၤအံၤန့ၣ် ဖဲအဆၢဖးဒိၣ် ပကထံၣ်ဘၣ် 27 တုၤလၢ 32 ဖဲန့ၣ်တဲဝဲဒၣ်ဒ်လဲၣ်. ဒီးတၢ်မၤအသးလၢမုၢ်နၤဖးဖီမုၢ်န့ၣ်, ယွၤကျီကွံာ်ကယဲၢ်တၢ်အဖိဝဲၢ်ကိလၢအဲၤကူပတူးပူၤ, လၢဖၤရိၤလၢအဆ့ၣ်နီၤလၢလီၢ်ပစိာ်အဖီခိၣ် အဝဲၢ်ကိ ပၢၤလၢပှၤဘၣ်တၢ်ဖီၣ်န့ၢ်အီၤ, အိၣ်လၢဃိာ်တပူၤအဖိဝဲၢ်ကိ, ဒီးကယဲၢ်ဆၣ်ဖိကီၢ်ဖိအဒၢအဝဲၢ်ကိခဲလၢာ်လီၤ. ဒီးဖၤရိၤဂဲၤဆၢထၢၣ်လၢမုၢ်နၤ, ဒီးဒၣ်, ဒီးအခ့အပှၤခဲလၢာ်, ဒီးပှၤအဲၤကူပတူးဖိခဲလၢာ်, ဒီးတၢ်ကိးပသူထီၣ်ဖးဒိၣ်အိၣ်ဝဲလၢအဲၤကူပတူးအပူၤလီၤ. အဂ့ၢ်ဒ်အံၤ, ဟံၣ်လၢပှၤသံတဂၤတအိၣ်ဘၣ်လၢအပူၤဘၣ်န့ၣ်, တအိၣ်ဘၣ်နီတဟံၣ်ဘၣ်. ဒီးကိးက့ၤစီၤမိၤၡ့, ဒီးစီၤအၤဟရိၣ်လၢမုၢ်နၤ, ဒီးစံးဝဲဒၣ်, ဂဲၤဆၢထၢၣ်ဟးထီၣ်ကွံာ်လၢယပှၤဂီၢ်မုၢ်အကျါ, သုဝဲမ့ၢ်ဂ့ၤ, ပှၤအံၣ်စရ့လးဖိမ့ၢ်ဂ့ၤ, လဲၤမၤယွၤအတၢ် ဒ်သုစံးတၢ်အသိးန့ၣ်တက့ၢ်. ဟံးန့ၢ်သုသိ, ဒီးမဲာ်တဲးလဲး, ဒီးသုဂီၤဘုၣ်ဂီၤဖံ, ဒ်သုစံးတ့ၢ်အသိးန့ၣ်, ဟးထီၣ်ကွံာ်, ဒီးဆိၣ်ဂ့ၤစ့ၢ်ကီး သ့ၣ်ညါဝဲ, ပြၢဒီးကစၢ်ယွၤတဂ့ၤ. နပြၢဒီးကစၢ်ယွၤ နမၤတနၢၤဘၣ်. အဃိန့ၣ် ဖၤရိၤသ့ၣ်ညါဝဲလံ, ပှၤတဖုအံၤ အဝဲတြီဝဲတသ့ဘၣ်. မၤကူၣ်အသးဒ်လဲၣ်ဒ်လဲၣ်တန့ၢ်ဘၣ်. အဃိသ့ၣ်ညါဝဲဒၣ် ကစၢ်ယွၤလၢစီၤမိၤၡ့ ဟဲဒီးကတိၤတၢ်ဒီးအီၤအံၤန့ၣ် အဝဲဒၣ် ပျၢ်ကွံာ်ဝဲဒၣ် ပှၤဂီၢ်မုၢ်သ့ၣ်တဖၣ် မ်ယပာ်သူၣ်ပာ်သး. အဃိအံၤ တ့မုၢ်ကစၢ်ယွၤကၠီၣ်ဃာ်န့ၢ်ဝဲဒၣ် တချုးလၢအပှၤဟးထီၣ် တချုးလၢအပှၤဟးထီၣ် ဖးကူၣ် အသးတဆီတလဲ အသးတဆီတလဲဒီး တုၤအသးဆီတလဲလီၤ ဆီတလဲလၢမုၢ်ဆါခီမ့ၢ်မုၢ်နၤခီ ပှၤအံၣ်စရ့လးဖိဟးထီၣ်ဘၣ်လၢမုၢ်ဆါခီမ့ၢ်မုၢ်နၤခီ မုၢ်နၤခီ. အဃိန့ၣ် ပာ်သူၣ်ပာ်သး တနံၤညါအံၤန့ၣ်ဒီးတၢ်မုာ်ထီၣ် ဂုာ်ကျဲးစၢးအိၣ်မူလိနသးလၢတၢ်မုာ်မုာ် တၢ်မ့ၢ်မုာ်န့ၣ် ယကအိၣ်မူဒ်လဲၣ် ကၠီၣ်ဃာ်နသး. နတကၠီၣ်ဃာ်နသး တၢ်မ့ၢ်မုာ်ယိာ်တယဲၢ် ညါလၢယ့ၣ်ယိၤငါန့ၣ် လဲၤတုၤပီၣ်လဲၣ်သံလီၤ. ပီၣ်လဲၣ်အညါဟဲတုၤယ့ၣ်ယိၤသံလီၤ. အဃိန့ၣ် ပဘၣ်ကၠီၣ်ဃာ်ပသး. ပှၤအံၣ်စရ့လးဖိကၠီၣ်ဃာ်အသးဒီတလါလိၤလိၤ ပာ်ဃာ်ခီဖး အီၣ်တၢ်ဆၢထၢၣ်အီၣ် ထွါဃာ်တၢ်သ့ ကၠီၣ်ဃာ်အသးဖးယံာ်ကံ ဒီးပထံၣ်ဘၣ်တုၤတၢ်ဆၢကတီၢ်ဘၣ်န့ၣ် မတၤမးတမံခ့တ့ၢ် အဝဲသ့ၣ်တဖၣ်ဟးထီၣ်ဘၣ် လၢဖးဖီမုၢ်အဆၢကတီၢ် လၢမုၢ်နၤအဆၢကတီၢ်လၢဖၤရိၤတဲဟးထီၣ် တမ့ၢ်မုၢ်ဆါခီဘၣ်. အဝဲသ့ၣ်တဖၣ် ဖၤရိၤကတဲအီၤဒၣ် ဟးထီၣ်တၢ် အဝဲသ့ၣ်သးလီလီၤ အဲၣ်ဒိးဟးထီၣ်န့ၣ် ဟးထီၣ်အဆ့ၣ် အဝဲသ့ၣ် stand by ဟးထီၣ်န့ၣ်လီၤ. တတရံးကွၢ်လီၢ်ခံနီတဂၤလၢၤ ဟးထီၣ်ဝဲဒၣ် မုာ်မုာ်လီၤ. အဃိတနံၤအံၤ နကၠီၣ်ဃာ်နသးဝံၤလံဧါ. ထံကီၢ်တဘ့ၣ်အံၤ မ့ၢ်ထံကီၢ်လၢအမုာ်လီၤန့ၣ် နကၠီၣ်ဃာ်နသးဒ်ထံဖိကီၢ်ဖိလၢအဂ့ၤဝံၤလံဧါ. ဒ်န့ၣ်အသိး ကစၢ်ယွၤကဟဲက့ၤလီၤ ယကသဂၢၢ်အီၤဒ်လဲၣ်. နကၠီၣ်ဃာ်နသးဒ်သိး ပိာ်မုၣ်လၢအကူၣ်ဘၣ်ကူၣ်သ့ယဲၢ်ဂၤဝံၤလံဧါ. တနံၤညါအံၤ နဘၣ်ကၠီၣ်ဆိနသး, နတကၠီၣ်ဆိနသး တန့ၢ်ဘၣ်. အဃိန့ၣ် တနံၤအံၤပအိၣ်မူဘၣ်လၢဟီၣ်ခိၣ်တဘ့ၣ် ပသ့ၣ်ညါဘၣ်တုၤလၢခဲကိာ်တဃၣ်. အဃိန့ၣ် တနံၤအံၤပထံၣ်ဘၣ်စ့ၢ်ကီး ပှၤအံၣ်စရ့လးဖိသ့ၣ်တဖၣ် အနံၣ် 430 ဒ်ကုၢ်လီၤ. ဘၣ်ဆၣ်ဒ်ပှၤထူၣ်ဖျဲးဖိသ့ၣ်တဖၣ်အသိးန့ၣ် ကမ့ၢ်ပှၤထူၣ်ဖျဲးအဂီၢ်စ့ၢ်ကီး ဘၣ်ကၠီၣ်ဝဲအသးန့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပထူၣ်ဖျဲးဒီးတၢ်ဂ့ၢ်လၢ လံာ်စီဆှံပာ်ဖျါန့ၢ်ပှၤဒ်မ့ၢ်ဒၣ်ဖဲ 1 ယိၤဟၣ်အဆၢဒိၣ် 5 အဆၢဖိ 7 န့ၣ် တဲဝဲဒၣ်ဒ်လဲၣ်. 1 ယိၤဟၣ်အဆၢဒိၣ် 5 အဆၢဖိ 7 သိၣ်လိပဝဲသ့ၣ်တဖၣ်ဒ်လဲၣ်. အဂ့ၢ်ဒ်အံၤ, 1 ယိၤဟၣ်အဆၢဒိၣ် 5 အဆၢဖိ 7, အဂ့ၢ်ဒ်အံၤ, တၢ်အုၣ်အသးအိၣ်ဝဲသၢမံၤ, သး, ဒီးထံ, ဒီးသွံၣ်န့ၣ်လီၤ. အဃိတနံၤညါအံၤ ပဝဲလၢပမ့ၢ်ပှၤထူၣ်ဖျဲး ယွၤအဖိသ့ဝဲဒၣ်န့ၣ် တနံၤညါအံၤသး လၢမ့ၢ်ဒၣ်ယွၤအသး လၢအပာ်ဝဲဒၣ်လၢပပူၤအံၤန့ၣ် မ့ၢ်တၢ်တခါလၢကတိၤတၢ်ဒီးပှၤ, ခံခါတခါ တၢ်လၢအိၣ်ဖျါဒ်မ့ၢ်ဒၣ်တၢ်မနုၤလဲၣ်, ထံ, အခီပညီဒ်ကစၢ်ခရံာ် အဝဲဒၣ်ဒိးဘျၢသးလၢထံ, ဒီးအဝဲဒၣ်သ့စီကွံာ်တၢ်ပနီၣ်အသိးန့ၣ်, တနံၤအံၤယွၤပှ့ၤက့ၤပှၤလၢပသး, အဝဲလုၢ်ထီၣ်အသးလၢပဂီၢ်ဒီးဟ့ၣ်က့ၤပှၤခရံာ်အသး ဒီးထံလၢအမ့ၢ်တၢ်ပနီၣ်အံၤ, သၢခါတခါလၢဒုးထူၣ်ဖျဲးပှၤဒ်မ့ၢ်ဒၣ်တၢ်မနုၤလဲၣ်, သွံၣ်. တနံၤညါအံၤပတမူလၢ A သွေး B သွေး C သွေး D သွေး ပမ့ၢ်အိၣ်ဝဲဒၣ်ဝဲတဲနီၤ, စီၤပမူလၢတၢ်မနုၤလဲၣ်, ခရံာ်လၢအပှ့ၤက့ၤပှၤလၢအသွံၣ်, ဒီးတၢ်သၢမံၤန့ၣ် အုၣ်အသးလၢတၢ်တမံၤဃီလၢပမ့ၢ်ဒၣ်ကစၢ်ယွၤအဖိန့ၣ်လီၤ. အဃိန့ၣ်တနံၤအံၤ ပှၤအံၣ်စရ့လးဖိသ့ၣ်တဖၣ် ကဟးထီၣ်ဘၣ်ဝဲအဂီၢ်န့ၣ် အဝဲသ့ၣ်ကဘၣ်ကၠီၣ်ဝဲဒၣ်အသး, ဒီးဒ်လံာ်စီဆှံတတီၤအံၤတဲဝဲဒၣ်ဒ် တၢ်ဂ့ၢ်အိၣ်ဝဲဒၣ်လွံၢ်ခါ, ပမ့ၢ်ကွၢ်တၢတခါဒ် မ့ၢ်ဝဲဒၣ်တၢ်မနုၤလဲၣ်, ကစၢ်ယွၤအတၢ်မၤလိာ်, ကစၢ်ယွၤအတၢ်ကတိၤလၢအဝဲသ့ၣ်အဂီၢ်, ခံခါတခါဒ်မ့ၢ်ဒၣ် ကစၢ်ယွၤအတၢ်အုၣ်က့ၤခီၣ်က့ၤလၢအဝဲသ့ၣ်အဂီၢ်, သၢခါတခါ အဝဲသ့ၣ်ကဘၣ်ဒိကနၣ်ဒ်ယွၤအကလုၢ်, လွံၢ်ခါတခါ ပှၤလၢအဒိကနၣ်ကစၢ်ကလုၢ်ကထါအဂီၢ် တၢ်ဘၣ်ဘျုးလၢအဝဲသ့ၣ်တဖၣ်ဟးထီၣ်ဘၣ်, ဒီးဟးထီၣ်ဘၣ်တၢ်မၤန့ၣ် မ့ၢ်ပှၤသ့ၣ်တဖၣ် လၢကစၢ်ယွၤကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤလၢ ယွၤဆှၢက့ၤအီၤ ဒ်ကစၢ်ယွၤရဲၣ်ကျဲၤဃာ်ဝဲဒၣ်လၢ ကပာ်ဝဲဒၣ်အပှၤတကလုာ်အံၤ လၢကီၢ်တၢ်စံးပာ်, ဒီးမ့ၢ်တဲလၢအဖုၣ်န့ၣ် ကစၢ်ယွၤဆှၢအီၤ တုၤလၢအတုၤ လၢကစၢ်ယွၤအတၢ်အဲၣ်လီၤလၢဒီးပှဲၤထီၣ်လီၤ. အဃိန့ၣ် တနံၤအံၤမ့ၢ်ပမၤလိဝဲဒၣ် ယွၤအကလုၢ်ကထါ လၢပှၤအံၣ်စရ့လးဖိသ့ၣ်တဖၣ် ကထူၣ်ဖျဲးထီၣ်အဂီၢ် တကပၤဒ်ဘၣ်မၤဒ်ဟီၣ်ခိၣ်တၢ်မၤ, တကပၤဒ်ဘၣ်ကတဲာ်ကတီၤသးလၢကစၢ်ယွၤ. အဃိန့ၣ် မ့ၢ်နဲနဟံးတၢ်ဆၢကတီၢ်ဖဲလဲၣ် လၢနကတဲာ်ကတီၤသးလၢကစၢ်ယွၤအဂီၢ်ဒ်လဲၣ်. ကၠီ ပှၤလၢအကတဲာ်ကတီၤဃာ်အသးအဂီၢ်ဒ် တၢ်ဆီတလဲမ့ၢ်မၤသးအဝဲသ့ၣ်တဖၣ် အိၣ်ကတဲာ်ကတီၤဃာ်အသးအဃိန့ၣ်ဘၣ်မနုၤလဲၣ်. တၢ်ခဲလၢာ်မ့ၢ်တၢ်ဆိၣ်ဂ့ၤလၢအဝဲသ့ၣ်အဂီၢ်န့ၣ်လီၤ. န့ၣ်မ့ၢ်တနံၤအံၤ မ့ၢ်ကစၢ်အကလုၢ်ကထါ လၢမၤလိသကိးန့ၣ်လီၤ. မ်ယွၤဆိၣ်ဂ့ၤက့ၤ ပဝဲကိးဒံနီၢ်ဂၤဒဲး ဒိၣ်ကတၢၢ် ကစၢ်အကလုၢ်ကထါလၢပနၢ်ဟူန့ၣ် ပကမူထွဲအီၤ မၤထွဲအီၤ ဒီးအိၣ်မူကဲထီၣ်တၢ်ဆိၣ်ဂ့ၤကိးဂၤဒဲးန့ၣ်တက့ၢ်. တၢ်ဘျုးလီၤ. ပစံးဘျုးဘၣ်က့ၤ ပသရၣ်ဒိၣ်ဒိၣ်နီၢ်မး လၢမုၢ်တဟါညါအံၤ လၢသိၣ်လိပှၤ ဒီးဒုးနၢ်ပၢၢ်အါထီၣ်ပှၤ လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢကတိၤတၢ်ဒီးပှၤတဟါညါအံၤ အဃိဒီးပစံးဘျုးဘၣ်က့ၤအီၤဒိၣ်မးန့ၣ်လီၤ. ပနၢ်ဟူဒုးပနၢ်ဟူအီၤဝံၤလံ, ဘၣ်ဆၣ်သနာ်က့ဒီး တၢ်လၢ မူဒါအိၣ်ဝဲဒၣ်လၢပဝဲကိးဂၤဒဲး လၢပကဘၣ်တိၢ်န့ၢ် ဒီးပကဘၣ်မူထွဲအီၤန့ၣ်လီၤ. အဃိသတးန့ၣ်ဒီး ပကစးထီၣ်မူထွဲအီၤစ့ၢ်ကီးနီၤ. အဝဲအံၤမ့ၢ်စ့ၢ်ကီး ပဝဲဒၣ်လၢတဟါညါအံၤ ကစၢ်ယွၤအကလုၢ်ကထါသိၣ်လိပှၤ ဒီးပသရၣ်ဒိၣ်န့ၣ် အဝဲတဲဒၣ်ပအိၣ်ကတဲာ်ကတီၤပသးလံဧါ, ဒ်ပတသ့ၣ်ညါ ပှၤအိၣ်ကတဲာ်ကတီၤတကတဲာ် အိၣ်တသးယီစ့ၢ်အဖှဲလီၤ. အဃိသတးန့ၣ် ပသးယီစ့ၢ်န့ၣ် သုတအိၣ်ဟီၣ်ခိၣ်ဖဲဘၣ် ဖဲအါတဂ့ၤ ပသးယီစ့ၢ်မ့ၢ်အိၣ်လၢဟီၣ်ခိၣ်ဒ်ပကအိၣ်တ့ၢ်လီၤ. အဃိသတးန့ၣ် ပစံးဘျုးဘၣ်ပသရၣ်ဒိၣ်ဒိၣ်နီၢ်မးန့ၣ်လီၤ. တဲသရၣ်ဒိၣ်တဲတၢ်န့ၣ် ယတၢ်ဆိကမိၣ်လဲၣ်ဖးယံာ်နီၢ်အံၤနီၤ သးယီစ့ၢ်မ့ၢ်ဒၣ်ဟီ သးယီစ့ၢ်တခါန့ၣ် အဝဲမၤတံာ်တာ်တၢ်အါမးလီၤ. နလဲၤလၢကစၢ်ယွၤအိၣ်လၢနလဲၤတသ့ဘၣ်. တၢ်လၢသးယီစ့ၢ်န့ၣ်မၤတဂ့ၤ. အဃိသတးန့ၣ် ပသုတပာ်သးယီစ့ၢ်အါအါတဂ့ၤ လၢဟီၣ်ခိၣ်တဘ့ၣ်အဖီခိၣ် ပဖိပလံၤဒၣ်လဲာ် ပသုတပာ်သးယီစ့ၢ်အါအါတဂ့ၤ ပမ့ၢ်ပာ်န့ၣ်နီၤ ကဲထီၣ်သးသ့ဝဲနီၤ. အဃိသတးန့ၣ် မ့ၢ်စ့ၢ်ကီး ကစၢ်ယွၤကလုၢ်ကထါကတိၤတၢ်ဒီးပှၤခီဖျိပသရၣ်ဒိၣ်ဒုးသ့ၣ်နီၣ်ထီၣ်က့ၤပှၤဒီးမၤလိယုၤပှၤ ဒီးပသးခုလၢပနၢ်ဟူဘၣ် ဒီးပကဆိကမိၣ်သကိး ဒီးပကအိၣ်မူထွဲသကိး ပမၤမ့ၢ်တလၢမ့ၢ်တပှဲၤသနာ်က့ဒီး ပကကျဲးစၢးသကိးန့ၣ် မ့ၢ်ဝဲဒၣ် တဟါညါအံၤ ပသရၣ်ဒိၣ်နီၢ်ကစၢ်ဒၣ်ဝဲတၢ်သိၣ်လိပှၤတၢ်မၤလိသ့ၣ်တဖၣ်န့ၣ်လီၤ. စံးဘျုးဘၣ်က့ၤအီၤဒိၣ်မး ဆၢဂ့ၤဆၢဝါစ့ၢ်ကီးအီၤ လၢယွၤတၢ်သးခုကစီၣ်အတၢ်မၤ ကအိၣ်ဆူၣ်အိၣ်ချ့ပှဲၤပှဲၤဘါ ကမူမၤဘၣ်ယွၤတၢ်သးခုကစီၣ်အတၢ်မၤတုၤလၢတၢ်လၢတၢ်ပှဲၤ ဃုာ်ဒီးပှၤလၢအဘၣ်ထွဲဒီးအီၤ ဟံၣ်ဖိဃီဖိ ပသရၣ်မုၣ်ဒီးဖိလံၤကိးဂၤဒဲး မ့ၢ်တၢ်ဆၢဂ့ၤဆၢဝါဘၣ်စ့ၢ်ကီးပသရၣ်ဒိၣ်နီၢ်ကစၢ်ဒၣ်ဝဲန့ၣ်လီၤ. ဒီးတဟါညါအံၤန့ၣ် ပှၤလၢကဘါထုကဖၣ်မ့ၢ်ဝဲဒၣ် ပူၤဒ့မုၣ်သရၣ်မုၣ်ဖီကဘိၣ်န့ၣ်လီၤ. အဝဲဒၣ်ကဆှၢပှၤလၢတၢ်ထုကဖၣ် ဒီးတၢ်ထုကဖၣ်အဂ့ၢ်အကျိၤတနီၤနီၤဒုး ဘၣ်သ့ၣ်အဝဲကသ့ၣ်ညါဝဲဒၣ် ကအိၣ်ဝဲလီၤ. ပသ့ၣ်နီၣ်ဘၣ်ပှၤဘၣ်ဆူးဘၣ်ဆါအိၣ်အါမး လၢပသ့ၣ်ညါအီၤတနီၤအိၣ် ပတသ့ၣ်ညါနာ်က့အိၣ် အိၣ်လၢတၢ်ဆါဟံၣ်အိၣ် အိၣ်လၢဟံၣ်နာ်က့အိၣ် အသးပှၢ်အိၣ် အဖိသၣ်လၢအိၣ် ဒ်သိးမုၢ်စီဆှံထီၣ်ဘးပသရၣ်မုၣ်န့ၣ် အဝဲကဘါထုကဖၣ်ဝဲ ဒီးပခရံာ်တၢ်အိၣ်ဖှိၣ်တၢ်လဲၤတၢ်ဆူညါ လၢတၢ်ဖံးသကိးမၤသကိးတၢ်အပူၤ ကစၢ်ခရံာ်ကမ့ၢ်ဒၣ်ဝဲပခိၣ် ပတၢ်အိၣ်ဖှိၣ်အခိၣ်န့ၣ် ပလိၣ်ဘၣ်စ့ၢ်ကီးတၢ်ထုကဖၣ်န့ၣ်လီၤ. ဒီး ဒ်သိးမုၢ်စီဆှံထီၣ်ဘးပသရၣ်မုၣ်လီၤ အဝဲဒၣ် ကဘါထုကဖၣ်ဝဲဒၣ် ခဲကိာ်စ့ၢ်ကီးန့ၣ်လီၤ. တၢ်ဆိကတၢၢ်န့ၣ် ပစံးဘျုးက့ၤကစၢ်ယွၤ အိၣ်ဒီးပှၤလၢပတၢ်ဘူၣ်တၢ်ဘါလဲၤသးဂ့ၤဘၣ် စံးဘျုးယွၤပှၤမုၣ်ကိးဂၤဒဲး လၢတဟါညါအံၤ သုအဲၣ်ဘၣ်ကစၢ်ယွၤ ဒီးသုဟဲကနၣ်ဒိကနၣ်ယွၤကလုၢ်ကထါ ဒီးယနာ်လၢသုကမၤန့ၢ်စ့ၢ်ကီးဝဲဒၣ်အါမးန့ၣ်လီၤ. စံးဘျုးဘၣ်သုကိးဂၤဒဲး ပှၤလၢဟဲလၢယွၤအမံၤ မ်ဘၣ်တၢ်ဆိၣ်ဂ့ၤကိးဂၤဒဲးန့ၣ်တက့ၢ်. စံးဘျုးဘၣ်က့ၤပှၤလၢမၤသကိးတၢ်ကိးဂၤဒဲးလၢတဟါညါအံၤ လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဂၤဘၣ်တဂၤစုာ်စုာ် ကစၢ်ယွၤကဆိၣ်ဂ့ၤဘၣ်စ့ၢ်ကီးသု စံးဘျုးဘၣ်ဆိစ့ၢ်ကီး ပူၤဒ့မုၣ်သရၣ်မုၣ်လၢကဘါထုကဖၣ်စ့ၢ်ကီး ဒီးပစံးဘျုးဆိစ့ၢ်ကီး ပသရၣ်ဒိၣ်လၢကဆိၣ်ဂ့ၤပျၢ်တၢ်ခဲကိာ်စ့ၢ်ကီးန့ၣ်လီၤ. အခဲအံၤပကလဲၤလၢတၢ်ထုကဖၣ်အဆၢကတီၢ်လီၤ. ပကသးအုးတၢ်ထုကဖၣ်ထဲတဆၢ မ့ၢ်ဝံၤန့ၣ်ဒီး ပူၤဒ့မုၣ်သရၣ်မုၣ်ကဘါထုကဖၣ် ဝံၤဒီးပဆီၣ်ထွဲလၢဒိကနၣ်စၢ် ဝံၤဒီးပသရၣ်ဒိၣ်နီၢ်ကစၢ်ဒၣ်ဝဲကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလၢယွၤ လၢယွၤ ပဃ့ဘါထုကဖၣ် လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢပၢ်အိၣ်လၢမူခိၣ်ဧၢ, လၢသးဒီဖျၢၣ်ပစံးဘျုးက့ၤနၤဒိၣ်မးန့ၣ်လီၤ. နအဲၣ်ပှၤနဆိၣ်ဂ့ၤပှၤ, နဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်သ့ၣ်တဖၣ် လၢပကမူဒီးပကမၤဘၣ်ဒံးတၢ် အဒိၣ်ကတၢၢ် ကတီၢ်ဒီးနၣ်ရံၣ်ခဲအံၤစ့ၢ်ကီး, ပဒိးန့ၢ်ဘၣ်ဒံးတၢ်ဆၢကတီၢ်သဘျ့ လၢပဟဲဒီးမၤလိဘၣ်ဒံး ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢမုၢ်ဟါဒီးကတီၢ်နၣ်ရံၣ်ခဲအံၤအဃိသတးဒီး ပၢ်သးဘိယွၤဧၢ, လၢသးဒီဖျၢၣ်ပစံးဘျုးနၤဒိၣ်မးန့ၣ်လီၤ. မ့မ့ၢ်ထဲလၢပနီၢ်ကစၢ်ဒၣ်ပဝဲန့ၣ် ထဲတစဲးကးဖိဒၣ်လဲာ် ပကအိၣ်မူအီၤတမ့ၢ်တၢ်ညီဘၣ်. သနာ်က့ ခီဖျိလၢနဘျုးနဖှိၣ်နတၢ်အဲၣ်ဒိၣ်အဃိသတးဒီး ပဝဲသ့ၣ်တဖၣ် ပတတုၤဒံးလၢတၢ်ဟးဂူာ်ဟးဂီၤဘၣ်အမဲာ်ညါ, နဘျုးနဖှိၣ်အသီသီသ့ၣ်တဖၣ်အိၣ်ကတဲာ်ကတီၤသး လၢပဝဲနဖိနလံၤကိးဒ်နီၢ်ဂၤဒဲးအဂီၢ်အဃိသတးဒီး ပၢ်ယွၤဧၢ, လၢသးဒီဖျၢၣ်ပစံးဘျုးနၤဒိၣ်မးန့ၣ်လီၤ. အဒိၣ်ကတၢၢ်ပစံးဘျုးနၤဒိၣ်မး လၢမုၢ်ဟါဒီးကတီၢ်နၣ်ရံၣ်ခဲအံၤ ပနၢ်ဟူဘၣ်ဒံးကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢကတိၤတၢ်ဒီးပှၤ လၢအသီၣ်ထီၣ်တ့ၢ်လံ လၢပနၢ်ဟူဘၣ်တ့ၢ်လံအီၤသ့ၣ်တဖၣ် မ်ကမ့ၢ်ဂီၤခီၣ်တဃာ်ဂ့ၤကတၢၢ်လၢပတၢ်အိၣ်မူပတၢ်လဲၤဆူညါအဂီၢ်, အဒိၣ်ကတၢၢ် ပဝဲလၢပနၢ်ဟူတၢ်သ့ၣ်တဖၣ်စ့ၢ်ကီး ပကအိၣ်မူထွဲ ဒ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီနဲၣ်လိပှၤအသိးကသ့အဂီၢ်စ့ၢ်ကီး မၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, ပစံးဘျုးနၤဝံၤဒီးပသးဃ့သကွံာ်ကညးထီၣ်တၢ်လၢနၤလီၤ. တၢ်ဆိကတၢၢ်ပျၢ်ကွံာ်န့ၣ် ယနီၢ်ကစၢ်ဒၣ်အံၤ တၢ်ဂံၢ်စၢ်ဘါစၢ်မ့ၢ်ဂ့ၤ, ပဝဲယွၤပှၤဂီၢ်မုၢ်ကိးဒ်နီၢ်ဂၤဒဲး လၢပစူးလီၤပခိၣ်လၢမုၢ်ဟါဒီးကတီၢ်နၣ်ရံၣ်ခဲအံၤ ပအိၣ်ဒီးပတၢ်ဂံၢ်စၢ်ဘါစၢ် ပတၢ်သရူးတၢ်ကမၣ် လၢပမၤကမၣ်ဘၣ်နၤမ့ၢ်ဂ့ၤ, ပှၤလၢပခိၣ်ပဃၢၤမ့ၢ်ဂ့ၤ ကအိၣ်ဝဲဒၣ်အါမးန့ၣ်လီၤ. ပၢ်ယွၤဧၢ, ဝံသးစူၤပျၢ်ကျီန့ၢ်ပှၤ, ဒီးဒိကနၣ်ဘၣ်ဒံးပတၢ်ဃ့လၢကသီၣ်ထီၣ်လၢကတီၢ်ဒီးနၣ်ရံၣ်ခဲအံၤန့ၣ်တက့ၢ်. မုၢ်ဟါဒီးကတီၢ်နၣ်ရံၣ်ခဲအံၤ ပသးသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒ်ပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲလီၤ. အဝဲနီၢ်ကစၢ်ဒၣ်ဝဲတနွံဘၣ်တနွံ လၢတၢ်လုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါအပူၤ, ကစၢ်သးဘိယွၤဧၢ, ပစံးဘျုးနၤဒိၣ်မး လၢနဟ့ၣ်ပှၤခိၣ်နၢ်လုၢ်ဒိၣ်ပှ့ၤဒိၣ် လၢတီခိၣ်ရိၣ်မဲဒီးဒုးနၢ်ဟူပှၤလၢနကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ပပၢ်သရၣ် လၢတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီး, ပၢ်ကစၢ်ယွၤဧၢ, အိၣ်ဒီးအီၤလဲၤတၢ်ဒီးအီၤ အဒိၣ်ကတၢၢ်တဘျီဘၣ်တဘျီ, နီၢ်ကစၢ်ဒၣ်ဝဲတုၤမ့ၢ်န့ၢ်ဘၣ်တၢ်ခွဲးတၢ်ယာ် လၢကဘၣ်စံၣ်တဲၤတဲလီၤနကလုၢ်ကထါတၢ်မ့ၢ်တၢ်တီဒီးအိၣ်ဒီးအီၤ ကတိၤတၢ်ဒီးအီၤအဒိၣ်ကတၢၢ်, တၢ်လၢအဝဲကစံးကတိၤဝဲခဲလၢာ်စ့ၢ်ကီး မ်ကမ့ၢ်ဒၣ်ဝဲတၢ်လၢခီဖျိသးလၢနၤ, ဒီးတၢ်စံးတၢ်ကတိၤလၢရၤလီၤဝဲခဲလၢာ်စ့ၢ်ကီး မ်ကမ့ၢ်စ့ၢ်ကီးတၢ်ချံလၢလီၤဘၣ်လၢဟီၣ်ခိၣ်ညၣ်ထံးလၢအဂ့ၤ, ဒီးကမဲထီၣ်ဖီထီၣ်သးထီၣ်အဒိၣ်ကတၢၢ်မုၢ်တနံၤ, ခရံာ်ဘီမုၢ်ကဝးက့ၤဟီၣ်ခိၣ်ကသ့ဝဲဒၣ်အဂီၢ်စ့ၢ်ကီး မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ်မုၢ်ဟါဒီးကတီၢ်နၣ်ရံၣ်ခဲအံၤ, ပှၤလၢမၤသကိးတၢ် ပဝဲၢ်မုၢ်သရၣ်မုၣ်မုၣ်ဒါနီၢ်ကစၢ်ဒၣ်ဝဲန့ၣ်တက့ၢ်. ပသ့ၣ်ညါဘၣ်ထီဘိ နီၢ်ခိတၢ်ဂံၢ်စၢ်ဘါစၢ်မၤတံာ်တာ်အီၤလီၤ. သနာ်က့ဒီး ပသ့ၣ်ညါလၢအဝဲဟ့ၣ်လီၤသးလၢာ်ဆၢလၢာ်ကတီၢ် ဒ်တၢ်သ့လၢအအိၣ်ဒီးအသိးအဃိ ပစံးဘျုးနၤဒိၣ်မး. ဆိၣ်ဂ့ၤပသရၣ်မုၣ် ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢအပှဲၤ နီၢ်ခိတၢ်ဂံၢ်စၢ်ဘါစၢ်မ့ၢ်မၤတံာ်တာ်အီၤ သနာ်က့ဒီး ကစၢ်သးဘိယွၤဧၢ, ပသ့ၣ်ညါလၢနမ့ၢ်ယွၤလၢအမၤတၢ်သ့ခဲလၢာ်အဃိသတးဒီး ပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒ်ပဝဲၢ်မုၢ်သရၣ်မုၣ်ဒါ ကစၢ်သးဘိယွၤကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤ လၢတၢ်သးခုကစီၣ်တၢ်ဖံးတၢ်မၤအပူၤ ကမၤဘၣ်ဒံးတၢ် တုၤလၢတၢ်လၢတၢ်ပှဲၤတစုကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဖိမုၣ်ခံဂၤလၢနဟ့ၣ်န့ၢ်သးလီၤ. ကမ့ၢ်ပှၤလၢအိၣ်ဒီးတၢ်ဒိကနၣ်မိၢ်ပၢ်သရၣ်သမါကလုၢ် ဒိၣ်ကတၢၢ်လၢတၢ်ဖံးလိမၤဒိးပူၤ ကမ့ၢ်ပှၤသ့ၣ်တဖၣ်လၢမၤလိန့ၢ်တၢ် ဟံးန့ၢ်တၢ်အဂ့ၤဒီးဂ့ၤကတၢၢ်ကသ့ဝဲစ့ၢ်ကီး ပၢ်ယွၤဧၢ, မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး မုၢ်ဟါဒီးကတီၢ်နၣ်ရံၣ်ခဲအံၤစ့ၢ်ကီး ပအိၣ်စ့ၢ်ကီးဒီးပပုၢ်လၢဒ်န့ၢ်ပှၤတၢ်လီၤ. တယံာ်ဘၣ်ဒီးအဝဲနီၢ်ကစၢ်ဒၣ်ဝဲစ့ၢ်ကီး ကဘၣ်နုာ်လီၤဆူတၢ်ဖံးလိမၤဒိးအပူၤစ့ၢ်ကီးန့ၣ်လီၤ. ပၢ်ယွၤကအိၣ်ဒီးအီၤလဲၤတၢ်ဒီးအီၤ ဆိၣ်ဂ့ၤဘၣ်ဒံးအီၤန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒ်ပသရၣ်မုၣ်လၢကွၢ်ထွဲန့ၢ်ပှၤစဲးဖီကဟၣ်န့ၣ်တက့ၢ်. အဝဲနီၢ်ကစၢ်ဒၣ်ဝဲစ့ၢ်ကီး ကဘၣ်ဟ့ၣ်လီၤဂံၢ်ဘါ ကဘၣ်ဟ့ၣ်လီၤဆၢကတီၢ်, ဒီးဒ်န့ၣ်အသိး အဝဲနီၢ်ကစၢ်ဒၣ်ဝဲစ့ၢ်ကီး ကအိၣ်စ့ၢ်ကီးဒီးတၢ်ဖံးတၢ်မၤသ့ၣ်တဖၣ်အါမးလီၤ. သနာ်က့ဒီး ခီဖျိလၢတၢ်အဲၣ်ဘၣ်နၤအဃိသတးဒီး ဟ့ၣ်လီၤစ့ၢ်ကီးတၢ်ဆၢကတီၢ် လၢတၢ်ဘူၣ်တၢ်ဘါတကတီၢ်ဘၣ်တကတီၢ် တၢ်ရဲၣ်တၢ်ကျဲၤ ခီဖျိလၢတၢ်ကွၢ်ထွဲစဲးဖီကဟၣ်ဒီးရၤလီၤတၢ်သးခုကစီၣ်တၢ်ဖံးတၢ်မၤ အဒိၣ်ကတၢၢ်ရၤလီၤတၢ်သးခုကစီၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ ကစၢ်သးဘိယွၤဆိၣ်ဂ့ၤဘၣ်စ့ၢ်ကီး ဒ်ပပုၢ်လၢဒိးန့ၢ်ပှၤတၢ်ဂီၤမူသ့ၣ်တဖၣ်စ့ၢ်ကီး ဆိၣ်ဂ့ၤဘၣ်အီၤန့ၣ်တက့ၢ်. အဝဲသ့ၣ်တဖၣ်စ့ၢ်ကီး ဒ်ဒီးမ့ၢ်ဒၣ်ပှၤမၤလိတၢ်ဖိလီၤ. တၢ်ဆၢကတီၢ်မ့ၢ်ဘၣ်ဒီး အဝဲသ့ၣ်တဖၣ်ကဘၣ်နုာ်လီၤကဒီးဆူတၢ်ဖံးလိမၤဒိးအကတီၢ်လီၤ. တဂၤလၢအလီၢ်ကျဲသနၢၣ်ဒၣ်ဝဲ ဆိၣ်ဂ့ၤဘၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ပမိၢ်တၢ်အိၣ်ဖှိၣ်တဖုညါအံၤန့ၣ်တက့ၢ်. လဲၤတ့ၢ်လံတၢ် မုၣ်မ့ၢ်ဂ့ၤ ဖှီၣ်မ့ၢ်ဂ့ၤ, တၢ်အိၣ်သးမ့ၢ်အိၣ်အသးဒ်လဲၣ်ဒ်လဲၣ်သနာ်က့ ပထံၣ်ဘၣ်လၢပတၢ်အိၣ်ဖှိၣ်တဖုညါအံၤ ဒ်တၢ်သးခုကစီၣ်အလီၢ်တကဝီၤအသိး ဆၢထၢၣ်ဂၢၢ်ကျၢၤဘၣ်တ့ၢ်ဒံးဝဲ, ဒီးဒ်န့ၣ်အသိး ပစံးဘျုးနၤဒိၣ်မး လၢပတၢ်အိၣ်ဖှိၣ်တဖုညါအံၤလီၤ. မ့ၢ်လဲၤခီဖျိတၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး အဝဲသ့ၣ်တဖၣ်အိၣ်ဆၢထၢၣ်ဂၢၢ်ကျၢၤဘၣ်ဒံးဝဲ ပအိၣ်စ့ၢ်ကီးဒီးခိၣ်နၢ်သ့ၣ်တဖၣ်လၢမၤသကိးတၢ် လၢခရံာ်ဘီမုၢ်တၢ်ဒိၣ်ထီၣ်ထီထီၣ်အဂီၢ်သ့ၣ်တဖၣ်အိၣ်ဝဲဒၣ်အါမး. ပပၢ်သရၣ်ဒိၣ်လၢတၢ်ဟ့ၣ်လီၤအသး လၢပတၢ်အိၣ်ဖှိၣ်တဖုညါအံၤအပူၤ ဒ်ပှၤကွၢ်သိတဂၤအသိး စးသးဘၣ်ကဆိၣ်ဂ့ၤဘၣ်အီၤ ဒုးအိၣ်ထီၣ်ပှၤလၢကဘၣ်ဆၢထၢၣ်သဃဲၤဒီးအီၤ မ့ၢ်ပသရၣ်မုၣ်လီၤ. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. ဖိမုၣ်ဖိခွါခံဂၤလၢနဟ့ၣ်န့ၢ်သါလီၤ. ကမ့ၢ်ဖိနူလိနၢ်လိဒိကနၣ်မိၢ်ပၢ်သရၣ်သမါကလုာ်အဒိၣ်ကတၢၢ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤကသ့ၣ် နမၤစၢၤဘၣ်န့ၣ်တက့ၢ်. ကဆၢကတီၢ်ခဲအံၤလီၤ. အမူဖိ ပသ့ၣ်ညါလၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်လီၤ. အဃိသတးဒီးပၢ်ယွၤဧၢ, ဆိၣ်ဂ့ၤဘၣ်ဒံးအီၤန့ၣ်တက့ၢ်. အထူဖိစ့ၢ်ကီးကဘၣ်အိၣ်ဒံးဒၣ်လၢတၢ်အီၣ်ကသံၣ်ဖီၣ်အဖၢမုၢ်ဒံးလီၤ. အဃိသတးဒီးပၢ်ယွၤဧၢ, ဆိၣ်ဂ့ၤဘၣ်ကသံၣ်ဖီၣ်ကသီခါလၢအဝဲသ့ၣ်တဖၣ်ကဘၣ်စူးကါခဲလၢာ်စ့ၢ်ကီး, ကမ့ၢ်ကီးတၢ်လၢအဘၣ်လိာ်ဖိဒ်လိာ်အသးဒီးဖိသၣ်အတၢ်ဆူးတၢ်ဆါအံၤ ဒီးဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒံး ပသရၣ်မုၣ်လီၤ. ကဘၣ်အံးထွဲကွၢ်ထွဲဖိမုၣ်ဖိခွါခံဂၤကလီၤဘှံးလီၤတီၤဒိၣ်မးသနာ်က့ဒီး ဟ့ၣ်ဆူၣ်ထီၣ်က့ၤအဂံၢ်အဘါကတိၤကသွံတၢ်ဒီးန့ၣ်တက့ၢ်. သရၣ်သရၣ်မုၣ်ခံဂၤအံၤအိၣ်စ့ၢ်ကီးဒီးမိၢ်ပၢ်ခံခီယာ်ဘး ဒီပုၢ်ဝဲၢ်ခံခီယာ်ဘး တဂၤလၢအလီၢ်ကျဲသနၢၣ်ဒၣ်ဝဲအဆိၣ်ဂ့ၤအကိးဒ်နီၢ်ဂၤဒဲး လၢတၢ်သးခုကစီၣ်တၢ်ဖံးတၢ်မၤအပူၤမ့ၢ်ဂ့ၤ, တဂၤလၢအလီၢ်ကျဲသနၢၣ်ဒၣ်ဝဲ မ့ၢ်အိၣ်ယံၤလိာ်သးဘၣ်ဆၣ်သနာ်က့ဒီး ကနၢ်ဟူလီၤဘၣ်ကစီၣ်လၢ မုၢ်ဝဲခုၣ်ဝဲမ့ၢ်အိၣ်ဘူးလိာ်သးဒီး ကကဲထီၣ်တၢ်တိစၢၤမၤစၢၤလၢအဂ့ၤကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ပတၢ်အိၣ်ဖှိၣ်တဖုညါအံၤအပူၤ ပအိၣ်စ့ၢ်ကီးဒီးပခိၣ်ပနၢ်လၢမၤသကိးတၢ် ဒ်အမ့ၢ်ဝဲဒၣ်ပ တၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤသ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်ပှၤဟ့ၣ်ကူၣ်တၢ်, တၢ်အိၣ်ဖှိၣ်ပှၤစၢၤ, တၢ်အိၣ်ဖှိၣ်နဲၣ်ရွဲၣ်, ဒီးဒ်န့ၣ်အသိး တၢ်အိၣ်ဖှိၣ်အပူၤပအိၣ်စ့ၢ်ကီးဒီးသရၣ်သရၣ်မုၣ်သ့ၣ်တဖၣ်လၢမၤသကိးတၢ်အိၣ်ဝဲဒၣ်အါမး. ကစၢ်သးဘိယွၤဧၢ, တဂၤလၢအလီၢ်ကျဲသနၢၣ်ဒၣ်ဝဲဆိၣ်ဂ့ၤအကိးဒ်နီၢ်ဂၤဒဲးန့ၣ်တက့ၢ်. အဒိၣ်ကတၢၢ် ပအိၣ်စ့ၢ်ကီးဒီး ဝဲၤကျိၤတကျိၤဘၣ်တကျိၤ လၢကမၤသကိးတၢ်လၢတၢ်သးခုကစီၣ်တၢ်ဒိၣ်ထီၣ်လဲၤထီၣ်ခါဆူညါအဂီၢ်န့ၣ်လီၤ. ဝဲၤကျိၤလၢသးစၢ်တၢ်မၤအဂီၢ် ပဝဲသရၣ်ဟ့ၣ်သါ ဟ့ၣ်လီၤတ့ၢ်လံအသးမၤသကိးတၢ်ဂ့ၤကတၢၢ်လံ. ဆိၣ်ဂ့ၤဘၣ်အီၤန့ၣ်တက့ၢ်. ပှၤလၢကဘၣ်ဆၢထၢၣ်သဃဲၤတၢ်ဒီးအီၤ ပသရၣ်မူလ့နီၢ်ကစၢ်ဒၣ်ဝဲဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ အိၣ်စ့ၢ်ကီးဒီးဖိမုၣ်ဖိခွါခံဂၤ ပၢ်ယွၤကဆိၣ်ဂ့ၤဘၣ်ဒံးအီၤ ဆၢကတီၢ်နၢ်ခဲစ့ၢ်ကီး ကဲကဲဖိနီၢ်ကစၢ်ဒၣ်ဝဲ လၢနီၢ်ခိတၢ်ဂံၢ်စၢ်ဘါစၢ်အပူၤလီၤ. ပၢ်ယွၤကဆိၣ်ဂ့ၤအီၤ ပၢ်ယွၤကအိၣ်ဒီးအီၤ ပၢ်ယွၤကမၤဘျါဘၣ်ဒံးအီၤန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်သူၣ်ဘီၣ်သးစၢ်ကိးဒ်နီၢ်ဂၤဒဲးလၢထံလီၢ်ကီၢ်ပူၤမ့ၢ်ဂ့ၤ, ထံချၢကီၢ်ချၢမ့ၢ်ဂ့ၤ, လၢတၢ်ဖံးလိမၤဒိးအလီၢ်မ့ၢ်ဂ့ၤ, တနီၤလၢတၢ်ဖံးတၢ်မၤအပူၤမ့ၢ်ဂ့ၤ, ပၢ်ယွၤဧၢ, ဆိၣ်ဂ့ၤအီၤကိးဒ်နီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ်ပိာ်မုၣ်ဝဲၤကျိၤသ့ၣ်တဖၣ်န့ၣ်တက့ၢ်. ပှၤလၢတီခိၣ်ရိၣ်မဲ ပညါသရၣ်မုၣ်ဟဲဆၢ အဝဲဒုဒီးမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤလၢဟ့ၣ်လီၤတ့ၢ်လံသးမၤဝဲအဂ့ၤကတၢၢ်လံ. အဒိၣ်ကတၢၢ်တနွံညါအံၤဒၣ်လဲာ် ပသ့ၣ်ညါလၢပခဝ့ၡၢၣ်ပာ်လီၤန့ၢ်ပှၤ ပာ်ပနီၣ်န့ၢ်ပှၤဒ်အမ့ၢ်ဒၣ်ခဝ့ၡၢၣ်ပိာ်မုၣ်ဝဲၤကျိၤအမုၢ်နံၤလီၤ. ပအိၣ်စ့ၢ်ကီးဒီးပခိၣ်ပနၢ်သ့ၣ်တဖၣ်လၢကမၤသကိးတၢ် လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ဆိၣ်ဂ့ၤဘၣ်က့ၤဒ်မိၢ်ပၢ် ပမိၢ် ပိာ်မုၣ်ကိးဒ်နီၢ်ဂၤဒဲးလၢကမၤသကိးတၢ် ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ အဒိၣ်ကတၢၢ်ဆိၣ်ဂ့ၤဘၣ်စ့ၢ်ကီးဒ်ပသရၣ်မုၣ် ဒ်ပခဝ့ၡၢၣ်ဆှၢလီၤခၢၣ်စးအသိး အဝဲနီၢ်ကစၢ်ဒၣ်ဝဲ ကဟဲတုၤဘၣ်ဝဲဂ့ၤဂ့ၤဘၣ်ဘၣ်ကသ့ဝဲဒၣ်အဂီၢ်စ့ၢ်ကီး ပၢ်ယွၤဧၢ, ဝံသးစူၤဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပခးတၢ်ဝဲၤကျိၤပှၤလၢဟ့ၣ်လီၤသး သရၣ်သရၣ်မုၣ်ကိးဒ်နီၢ်ဂၤဒဲးလၢတၢ်မၤသကိးတၢ်လၢဖိဆံးသ့ၣ်တဖၣ်အံၤအနီၢ်သးအတၢ်ဒိၣ်ထီၣ်အဂီၢ်စ့ၢ်ကီး ဟ့ၣ်ကူၣ်သ့နဲၣ်ကျဲဘၣ်အီၤ, ဒီးဒ်န့ၣ်အသိးအဝဲသ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢဃ့တၢ်ဟ့ၣ်ကူၣ်လၢနၤမ့ၢ်ဂ့ၢ်ဒ်လဲၣ်, ဖိဆံးသ့ၣ်တဖၣ်အနီၢ်သးအတၢ်ဒိၣ်ထီၣ်မ့ၢ်တၢ်ဂံၢ်ထံးလီၤ. အဃိသတးဒီးလၢအနီၢ်ဆံးဒ်အဒၣ်လဲာ် မ်ပကမ့ၢ်ပှၤသ့ၣ်တဖၣ်လၢသိၣ်လီၤန့ၢ်အီၤလၢတၢ်စူၢ်တၢ်နာ်လၢအဂၢၢ်ကျၢၤကသ့ဝဲဒၣ်အဂီၢ်စ့ၢ်ကီး, ပၢ်ယွၤဧၢ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးဒီးတနံၤညါအံၤဒီး ပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒ် ပဒီပုၢ်ဒီဝဲၢ်မိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ်ကိးဒ်နီၢ်ဂၤဒဲး လၢချုးန့ၢ်နံၤအိၣ်ဖျဲၣ်ဆၢက့ၤမ့ၢ်ဂ့ၤ, နံၤသးခုသ့ၣ်တဖၣ်မ့ၢ်ဂ့ၤန့ၣ်လီၤ. အဒိၣ်ကတၢၢ်တနံၤညါအံၤ ပပဒ့ခွါ Victory နီၢ်ကစၢ်ဒၣ်ဝဲ ခီဖျိလၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ တၢ်လဲၤခီဖျိကီခဲအပူၤဒၣ်လဲာ် ကစၢ်ယွၤဆှၢခီဖျိအီၤ တနံၤညါအံၤ ပှဲၤထီၣ်ဝဲဒၣ် 17 နံၣ်တနံၣ် ပှဲၤဒီးယွၤအဘျုးအဖှိၣ်တၢ်ဆိၣ်ဂ့ၤအဃိသတးဒီး ပစံးဘျုးက့ၤကစၢ်ယွၤဒိၣ်မး, ဆိၣ်ဂ့ၤဘၣ်ဒ်ပပုၢ်လၢတၢ်ဒိၣ်ထီၣ်ခါဆူညါ ပၢ်ယွၤကဆိၣ်ဂ့ၤဘၣ်ဒံးအီၤ, အိၣ်စ့ၢ်ကီးဒီးမိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်ကိးဒ်နီၢ်ဂၤဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤအဂီၢ်မၤစၢၤဘၣ်န့ၣ်တက့ၢ်. အဒိၣ်ကတၢၢ်လၢမိၢ်နီၢ်ကစၢ်ဒၣ်ဝဲ ဖဲလၢအပူၤကွံာ်တနွံဘျဲၣ်ဘၣ်အိၣ်လၢနီၢ်ခိတၢ်ကွဲးတၢ်ကါအပူၤ, ကစၢ်သးဘိယွၤဧၢ, နအိၣ်ဒီးအကွဲးကါသးဒုးဝံၤဝဲဂ့ၤဂ့ၤဘၣ်ဘၣ်လံ, သနာ်က့ဒီးဒ် ပှၤကူၣ်ဘၣ်ကူၣ်သ့ ဒ်အမ့ၢ်ကစၢ်သးဘိယွၤတၢ်ပာ်လီၤတဲာ်တ့ၢ်သရၣ်သရၣ်မုၣ်သ့ၣ်တဖၣ် လၢကဘၣ်အံးထွဲကွၢ်ထွဲက့ၤ ပှၤဘၣ်ဆူးဘၣ်ဆါသ့ၣ်တဖၣ်အသိး, ပထံၣ်ဘၣ်လၢ ကသံၣ်သရၣ်အတၢ်မၤကွၢ်ဒုဒီးတၢ်ဆါအစၢဖျါတဆံးတက့ၢ်လီၤ. သနာ်က့ကစၢ်သးဘိယွၤဧၢ, အဝဲနီၢ်ကစၢ်ဒၣ်ဝဲဒုး နာ်နၤလၢလၢပှဲၤပှဲၤလီၤ. ပညါနီၢ်ကစၢ်ဒၣ်ဝဲ မ့ၢ်ပှၤတဂၤလၢအိၣ်ဒီးတၢ်စူၢ်တၢ်နာ်လၢပှဲၤဒိၣ်မး, အဃိသတးဒ်အတၢ်နာ်ဒၣ်ဝဲအသိး နကလုၢ်ကထါစံးဘၣ်ပှၤ ပှၤလၢအနာ်တၢ်မ့ၢ်သ့န့ၣ် တၢ်သ့တၢ်လၢာ်လၢပှၤလၢအနာ်တၢ်အဂီၢ်အသိး, ကစၢ်သးဘိယွၤကဆိၣ်ဂ့ၤက့ၤပညါ ဒ်အိၣ်ဒီးတၢ်နာ်အသိး ကစၢ်ယွၤကမၤလၢထီၣ်ပှဲၤထီၣ်န့ၢ်အတၢ်နာ်အံၤ, ဒီးဒ်န့ၣ်အသိး မုၢ်တနံၤကမ့ၢ်က့ၤတၢ်အုၣ်သးအဂ့ၤကတၢၢ် လၢအသးသမူအတၢ်လဲၤခီဖျိအပူၤကသ့အဂီၢ်စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပအိၣ်ဒီးပှၤဘၣ်ဆူးဘၣ်ဆါအါမး, တနီၤလၢတၢ်ဆါဟံၣ်ဆါဒၢး, တနီၤလၢဟံၣ်လၢဃီ, တနီၤ ကအိၣ်ဝဲဒၣ်လၢကုၢ်ခိၣ်ပှၢ်လၢ်ကျါဒၣ်လဲာ်ကအိၣ်လီၤ. ဆိၣ်ဂ့ၤဘၣ်အီၤကိးဒံနီၢ်ဂၤဒဲးန့ၣ်တက့ၢ်. ဆိၣ်ဂ့ၤမုၣ်ကမဲဖိဃဲ ပှၤတကူအတလၢ ပှၤဘၣ်မိၢ်ဘၣ်မး, ပှၤလၢဃိာ်ပူၤပှၤတြၢ်ပူၤ, ပှၤဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်တက့ၢ်. အဒိၣ်ကတၢၢ် ဆိၣ်ဂ့ၤဘၣ်စ့ၢ်ကီးဒ်ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ဒုးတၢ်ယၤ, ကဘီယူၤတၢ်တ့ၢ်လီၤ ကျိချံမျိာ်သၣ်အတၢ်တ့ၢ်လီၤသ့ၣ်တဖၣ်စ့ၢ်ကီး ပၢ်ယွၤဧၢ, ဝံသးစူၤဆိၣ်ဂ့ၤဘၣ်အီၤကိးဒံနီၢ်ဂၤဒဲး ဒုးပူၤဖျဲးစ့ၢ်ကီးဒီး တၢ်ဘၣ်ဒိဘၣ်ထံးအကလုာ်ကလုာ်မျိုးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤ မုၢ်ဟါဒီးကတီၢ်နၣ်ရံၣ်ခဲအံၤ ပတၢ်ဃ့သကွံာ်ညါနၤလၢ ပမိၢ်တၢ်အိၣ်ဖှိၣ်တဖုညါအံၤအဂီၢ်မ့ၢ်ဂ့ၤ, ပဝဲတဂၤဘၣ်တဂၤအဂီၢ်မ့ၢ်ဂ့ၤ တမ့ၢ်တၢ်လၢတၢ်ပှဲၤဘၣ်. ပှၤလၢအိၣ်လၢတၢ်လီၢ်ထီၣ်ထီထံးတၢ်တုၤကွၢ်တၢ်ဖျါခဲလၢာ်မ့ၢ်ဒၣ်နၤလီၤ. မုၢ်ဟါဒီးကတီၢ်နၣ်ရံၣ်ခဲအံၤ လၢပတၢ်စူးလီၤပခိၣ် လၢသရိာ်စီဆှံအပူၤမ့ၢ်ဂ့ၤ, တနီၤလၢ Facebook Live Stream, တနီၤလၢ YouTube, တနီၤလၢ Telegram လၢ Zoom သ့ၣ်တဖၣ်ကအိၣ်ဝဲဒၣ်န့ၣ်လီၤ. ဆိၣ်ဂ့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. ပမ့ၢ်အိၣ်တၢ်လီၢ်တဂၤတပူၤတဂၤတတီၤဘၣ်ဆၣ်သနာ်က့ဒီး ယွၤလၢပဘါအီၤမ့ၢ်ဒၣ်ထဲနၤတဂၤဃီအဃိသတးဒီး ကစၢ်သးဘိယွၤဧၢ, ဆိၣ်ဂ့ၤပှၤကိးဒံနီၢ်ဂၤဒဲးဒ်ပတၢ်မ့ၢ်တၢ်အသိးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤစ့ၢ်ကီးဒ် ပတၢ်ဆၢကတီၢ်လၢအိၣ်လီၤတဲာ်ခဲလၢာ် ပဒိးပၢဒိးအါလီၤစ့ၢ်ကီးလၢနစုပူၤန့ၣ်လီၤ. ပပၢဆှၢကဟုကယာ်ပှၤဒ်တၢ်ဘၣ်နသး, ပဃ့ခီဖျိနဖိခွါကစၢ်ယ့ၣ်ၡူးခရံာ်မံၤလီၤ ပၢ်လၢမူခိၣ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒ်လၢဒ်ပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, ခီဖျိပအိၣ်လၢခရံာ်အပူၤ, ဒီးဒိးပၢဒိးဆှၢပသးဒီးဘါထုကဖၣ်သကိးလၢအဝဲအမံၤလၢခရံာ်အမံၤလၢကစၢ်ကမၤဘျါက့ၤတၢ်, ကစၢ်ကဆီတလဲတၢ်, ကစၢ်ကဆိၣ်ဂ့ၤ ကစၢ်ဖိမုၣ်ဖိခွါသ့ၣ်တဖၣ်လၢတလ့ၣ်နံၤဖျၢၣ်ဆၢက့ၤ, ဒီးပှၤလၢဘၣ်ဆူးဘၣ်ဆါကိးဒံနီၢ်ဂၤဒဲး, ပအိၣ်လၢကစၢ်တၢ်ပၢတၢ်ဆှၢအဖီလာ်အဃိ တၢ်မူလၢအိၣ်သူၣ်လီၤသး လၢပဝဲကစၢ်ဖိမုၣ်ဖိခွါသ့ၣ်တဖၣ်ကိးဂၤဒဲး, တၢ်ဖံးတၢ်မၤ စုတ့ၢ်န့ၢ်တၢ်ဖံးတၢ်မၤဒူၣ်ဖိထၢဖိ, ဃုာ်ဒီးတၢ်အိၣ်ဆူၣ်အိၣ်ချ့ခဲလၢာ်အံၤ, ဒီးပဝဲလၢအိၣ်လၢသရိာ်စိမိပူၤ Zoom meeting, Facebook Live Stream, YouTube, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ကစၢ်ယွၤဆိၣ်ဂ့ၤက့ၤယွၤအပှၤမုၣ်ကိးဒံနီၢ်ဂၤဒဲးထူးထူးတီၤတီၤန့ၣ်တက့ၢ်. တၢ်ဘျုး.